ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤ တဟါညါဒီး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပျးဂုာ် တမူတကိးမုၢ်ဂၢ်ဖါတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီး, ဒီးတၢ်တဲတဖျၢၣ်န့ၣ် ကိးဒၣ်မံၤလၢနတဲ ကၠီၤကၢၣ်ဒိၣ်လၢအီၣ်တၢ်ဆူၣ်နီၤ, ဒီးအမံၤပှၢ်ကစီၤပၤ ကၠီၤကၢၣ်ဒိၣ်လၢအီၣ်တၢ်ဆူၣ် ဒီးအမံၤပှၢ်ကစီၤပၤနီၤ, အဂ့ၢ်အကျိၤနီၤ မ့ၢ်ကမၤသးကၢ်လဲၣ်ဒုးနီၤ ပတသ့ၣ်ညါဘၣ်. ပဆိကမိၣ်ဒုးနီၤ ပတမၤယံာ် ပတမၤနီၢ်ပသးလၢၤဘၣ်, ပကလဲၤညီလၢနတဲ ကၠီၤကၢၣ်ဒိၣ်လၢအီၣ်တၢ်ဆူၣ်ဒီး အမံၤပှၢ်ကစီၤပၤအဂ့ၢ်အကျိၤလီၤ. ပှၤနၤပှၤသးပှၢ်တဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, သဝီဖိဆံးဆံးဖိန့ၣ်အိၣ်ဒၣ်တဖျၢၣ်, လၢသဝီဖိဆံးဆံးဖိတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲကၠီၤကၢၣ်ဒိၣ်န့ၣ်အိၣ်တဂၤယ့ၤ, ကၠီၤကၢၣ်ဒိၣ်တဂၤန့ၣ်ဒုး အမိၢ်တအိၣ်ဘၣ် အပၢ်တအိၣ်ဘၣ် အဝဲဒၣ်န့ၣ်ဒုး အိၣ်တဂၤလီၤနီၤ, လၢနတဲသဝီတဖျၢၣ်န့ၣ်အဃၢၤန့ၣ် အိၣ်ဒီးဝဲဒၣ်ဒီးနတဲကစီၤပၤအခူအဝ့ၢ်အိၣ်ဒီးဖဲန့ၣ်တဖျၢၣ်ယ့ၤ, တၢ်တဲဒီးဝဲလၢနတဲကစီၤပၤတဂၤန့ၣ် အိၣ်ဒီးဝဲဒၣ်ဒီးနတဲအဖိမုၣ်န့ၣ်နွံဂၤနီၤ, မ့မ့ၢ်လၢနတဲအဖိမုၣ်လၢအဒိၣ်ဃုဂၤန့ၣ်ဒုး အဝဲန့ၣ်ဒုးထီၣ်ပှၢ်လၢာ်လံ, အိၣ်တ့ၢ်က့ၤညီလၢနတဲအဖိတဒါတဂၤန့ၣ်နီၤ, တအဲၣ်ဝဲဒံးဘၣ်နီၤ, ဖဲန့ၣ်ဆၢကတီၢ်ဒုးပှၤနတဲကၠီၤကၢၣ်ဒိၣ်န့ၣ် အဝဲဟးဝဲနီၤ, အဝဲဟးဟးဟးဒီးပှၤ အဝဲလဲၤထံၣ်ညီလၢနတဲကစီၤပၤအခူဝ့ၢ်ယဲနီၤ, အ့ဟ့ဒီးတဲဝဲ ခူဝ့ၢ်ဖျၢၣ်ဒုးလီၤဘီလီၤမုၢ်တဘၢဘၢဒ်အံၤဒုး ယကလဲၤဟးပၠးဒ်ယဲနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ် အဝဲဟူထီၣ်န့ၣ် အဝဲလဲၤနီၤ, အဝဲလဲၤလဲၤလဲၤဝဲဒုး ပှၤဒ်သိးလၢနတဲကစီၤပၤပျဲၢ်မိၢ်ကၠံမးယၤန့ၣ် အတၢ်ကးအီၤ ကဲဖိဒိၣ် နကလဲၤဖဲလဲၣ်နၤတဲဝဲ, တမ့ၢ်ဘၣ်တဲဝဲ ဖါတံၢ်ဧၢ ယကလဲၤညီလၢတဲဝဲကစၢ်စီၤပၤအိၣ်တဘျီ, ဒီးနကလဲၤလၢကစၢ်စီၤပၤအိၣ်ဒီး တၢ်ဂ့ၢ်တၢ်ကျိၤအိၣ်မနုၤလဲၣ်တဲဝဲ, အလါတဲဝဲ တၢ်ဂ့ၢ်တၢ်ကျိၤအိၣ်တဲဝဲ, ပတၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ်ဒီး ပလဲၤမုာ်ဝဲလဲၣ်တဲဝဲ, တဲဝဲ မ့မ့ၢ်ကန့ၣ်လဲၤ, လဲၤဝဲနဟဲက့ၤထီၣ်တဲဝဲ, လဲၤမ့ၢ်ဂီၤန့ၣ် ဟးက့ၤလီၤတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ် ဖဲန့ၣ်ဆၢကတီၢ်န့ၣ်နီၤ အဝဲဟူထီၣ်ဒီး အဝဲလဲၤလီၤဝဲန့ၣ်နီၤ, အဝဲလဲၤလဲၤလဲၤတုၤဝဲန့ၣ် ဘၣ်လီၤဝဲနတဲကစၢ်စီၤပၤန့ၣ်နီၤ, ဘၣ်လီၤဝဲဒၣ်ပှၤ ဒ်သိးလၢနတဲကစၢ်စီၤပၤန့ၣ် အတၢ်ကးဒီးဖိဒိၣ် တဲဝဲ နဟဲလၢယအိၣ်ဒီး မ့ၢ်နတၢ်လိၣ်တၢ်ထး အိၣ်ညီနမံၤမံၤယါတဲဝဲ, တဲဝဲ ဖါတံၢ်ဧၢ တဲဝဲ ခးကန့ၢ် တဲဝဲ သးဒုးသးအိၣ်ဖိသးခွါဒီးပှၤန့ၢ်ယဲၢ်လၢအါလံယဲၢ်တဲဝဲ, ဆိကမိၣ်သးသးကဟးဃုဝဲလၢဖိလၢမါတဂၤနၤ, အ့ဟ့ ပှၤတဲဝဲဖိဒိၣ် သးဖိမုၣ်ဒုးအိၣ်ဃုဂၤဒုးထီၣ်ပှၢ်လၢာ်လံ တဲဝဲ လၢသးမၤဒိၣ်တဲဝဲ, တၢ်ကဟးကူၣ်အီၣ်ကၠၢ်အီၣ်ဂုာ်ဘၣ်ဃးလၢ တၢ်ကူၣ်အီၣ်ကၠၢ်အီၣ်ဒုးပှၤ တကူၣ်အီၣ်ကၠၢ်အီၣ်နီတဂၤဘၣ်တဲဝဲ, အ့ဟ့ဒီး အမ့ၢ်ဝဲလဲၣ်တဲဝဲ ဖါတံၢ် တကူၣ်အီၣ်ဂ့ၤနၤနီတဂၤ, ဖိမါဒီးအိၣ်ဃုဂၤညါဒီး တကူၣ်အီၣ်ဂ့ၤပှၤနီတဂၤဒီး နမၤဒ်လဲၣ်တဲဝဲဒၣ်အံၤ, အလၤဘၣ်ပိာ်တဲဝဲ နဖိတဒါန့ၣ် အိၣ်ဒံးတဂၤဒံးဒ်မ့ၢ်ဧါတဲဝဲ, တဲဝဲသးဖိတဒါဒုး အိၣ်ဒံးတဂၤဒံးမ့ၢ်တဲဝဲ, ဘၣ်ပိာ်တဲဝဲ ဒုးခါက့ၤ ဒုးခါက့ၤဒီးယၤဒံးတဲဝဲ, ဘၣ်ဃးလၢတၢ်ကူၣ်အီၣ်ကၠၢ်အီၣ်န့ၣ် ယကဟးကူၣ်အီၣ်ဂ့ၤနၤဒၣ်ဝဲ တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ်တဲဝဲ, ပျၢ်ယခံတဲဝဲ, ပှၤကၠီၤကၢၣ်ဒိၣ်ဒီး ဖျဲးစံးယလီၤနီၤ ကမ့ၢ်ယၤဖိဒိၣ် နဟးတဲကြီနၤကိၤတၢ်ဒီးနၤအံၤတဲဝဲ, အလၤနတနာ်အီၣ်ယၤနီတစဲးဘၣ်တဲဝဲဖါတံၢ်, နကွၢ်လၢယမဲာ်ယနါမးလီၤဂာ်လၢပှၤဟးတဲကြီနၤကိၤတၢ်ယၤတဲဝဲ, အဃိဒီးတဲဝဲ, ယကစးဘၣ်လၢယဖိမုၣ်ဒံးတဲဝဲ, ပှၤဖဲန့ၣ်ဆၢကတီၢ်န့ၣ် ကိးဃီၤဝဲဖိတဒါန့ၣ်, ကဲဖိဒါတဲဝဲ ဟဲဃီၤလၢပၢ်အိၣ်တကၠိဝဲနၤ, ပၢ်ဒုးကတဲပျးနၤတၢ်တမံၤတဲဝဲ, မ့မ့ၢ်လၢနတဲ ကစီၤပၤဖိမုၣ်တဒါဒီးလဲၤဃီၤဝဲန့ၣ်နီၤ, လဲၤဃီၤလဲၤဃီၤတုၤအီၤဒုးဒီးပၢ်တဲဝဲ နကိးယၤဘၣ်လဲၣ်နၤတဲဝဲ တဒံးဘၣ်ဂၤဘၣ်တဲဝဲ နခွါ နခွါကၠီၤကၢၣ်ဒိၣ်တဂၤအံၤတဲဝဲ, အအံၤဒုးတဲဝဲ ပှၤတဲဝဲ အအိၣ်ဖိသၣ်ခွါဒီးန့ၢ်ယဲၢ်လါလံ တဲဝဲ ခါကန့ၣ်ဒုး မ့ၢ်သးဆီဟံၣ်ဆီဃီတဲဝဲ, ဒီးလၢ ဒ်သိးန့ၢ်ဒၣ်တဂၤမး မ့ၢ်နဆိကမိၣ်ဆိကမးဒ်လဲၣ်နၤတဲဝဲဖိတဒါဧၢ, သ့ၣ်ညါတၢ်ခါန့ၣ်ဒီး ပကွၢ်လၢပၢ်လဲၣ် ပၢ်မ့ၢ်ဟ့ၣ်လီၤတၢ်ကလုၢ်ဒီး မၤဘၣ်တဲဝဲ, မ့ၢ်ဘၣ်အဲၣ်ဒီးအဲၣ်ယၤတၢ်ကိၢ်တၢ်ဂီၤနီတမံၤဝဲလဲၣ်တဲဝဲ, ပှၤတထံၣ်ညါဒီး ပှၤကၠီၤကၢၣ်ဒိၣ်ဒုးနံၤခိၣ်သူနၤဝဲန့ၣ် တၢ်ဒုးယကန့ၢ်ဘၣ်ညီလၢစီၤပၤဖိမုၣ်ဒုးကဲဝဲဒီး တဲဝဲတၢ်ဒုး, ပှၤတထံၣ်ညါဒီးန့ၣ် လၢနၤမးတဲဝဲဖိဒိၣ် နဆိကမိၣ်ဆိကမးဒ်လဲၣ်တဲဝဲ, အါလၢ် ဖါတံၢ်တၢ်ကလုၢ်မ့ၢ်ဝံၤအီၤန့ၣ် ဒ်သိးဝဲဒၣ်ရဲၣ်န့ၣ် တဘၣ်လိၣ်ကးဘၣ်ဝံဒၣ်တၢ်လီၤတဲဝဲ, ပှၤတထံၣ်ညါဒီး မ့မ့ၢ်ကဒီးဖါတံၢ်ဒီး ကဖးနၤမုၢ်နံၤမုၢ်သီမးတဲဝဲ, အခ့မ့ၢ်ဘၣ်ခါမ့ၢ်ဘၣ်ဒီးဟဲဃီၤတဲဝဲ, ပှၤဖဲန့ၣ်ဆၢကတီၢ်န့ၣ် ကၠီၤကၢၣ်ဒိၣ်န့ၣ်က့ၤအိၣ်ဝဲဒၣ်လၢအဒၢးဖိပူၤန့ၣ်နီၤ, က က့ၤအိၣ်ဝဲဒၣ်ဖဲန့ၣ်န့ၣ်ဒုး ခံသီဧါသၢသီန့ၣ်ဒုး နီၤ, တထံၣ်ညါန့ၣ်ဒုး ပှၤမုၢ်နံၤမုၢ်သီဒုးဘၣ်လံ. မုၢ်နံၤမုၢ်သီဘၣ်တထံၣ်ညါဒီး ပှၤတဲကၠီၤကၢၣ်ဒိၣ်န့ၣ်နီၤ အိၣ်တဂၤဒုးလဲၤတဂၤလီၤနၤဝဲန့ၣ်, ဟးထီၣ်ဒီးလဲၤဝဲန့ၣ်နီၤ, ဝဲလဲၤလဲၤတုၤလၢနတဲ နတဲကစီၤပၤအိၣ်ဝဲန့ၣ်နီၤ, ကစီၤပၤတဲအီၤ အံၤ ဖိဒိၣ်ဧၢ ခါကန့ၣ်ဒုး သးကဒုးတ့ သးကဒုးဖျီဃုာ်နၤလၢနတဲ ဒီးသးဖိမုၣ်တဒါလီၤ တဲဝဲ. ဖဲန့ၣ်ဆၢကတီၢ်နီၤ ပှၤတ့ဃုာ်ဖျီဃုာ်ဝဲနတဲ ကစီၤပၤဖိမုၣ်တဒါဒီးကၠီၤကၢၣ်ဒိၣ်န့ၣ်နီၤ, ပှၤတ့ဃုာ်ဖျီဃုာ်ဝဲန့ၣ် ပှၤနတဲအပၢ်န့ၣ်မၤဒၣ်သၢနံၤသၢနၤယ့ၤ, ဘၣ်ဃးလၢဒူဖိတဝီဖိမ့ၢ်ဂ့ၤနီၤ, ကစီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤဒီး ဟဲအီၣ်တကိးမ့ၤ ဟဲအီၣ်ကိးထံဝဲသၢနံၤသၢနၤန့ၣ်နီၤ. ဖဲတၢ်သၢနံၤတၢ်သၢနၤဒုး ပှၤဝံၤတထံၣ်ညါဒုး စ့လ့လၢာ်လံ. မ့မ့ၢ်လၢနတဲကၠီၤကၢၣ်ဒိၣ်န့ၣ်နီၤ, အိၣ်ဝဲဒၣ်ဖဲနတဲအမံၤပှၢ်အနူၢ်ပူၤန့ၣ် အိၣ်ဝဲဒၣ်ဖဲန့ၣ်ဒုး ခံသီသၢသီဒုးအ့ဟ့ဒီး အိၣ်ကၢ်ဒုးအိၣ်ဘၣ်မုာ်လဲၣ်နၤ တဲဝဲမံၤပှၢ်တၢ်ကၢၣ်ထီၣ်သးဒိၣ်လဲၣ်နၤနီၤ. တဲဝဲအပၢ်န့ၣ် ကဲပၢ်အံၤ အဒုးတဲဝဲပဟးကူၣ်တၢ်ခံဂၤတဲဝဲ, နမၤလၢညါဃုဂၤန့ၣ် နတဲမ့ၢ်တဟးကူၣ်ဂ့ၤနတၢ်ဘၣ်မ့ၢ်ယါတဲဝဲ, လၢယၤအံၤတဲဝဲ ယကဟးကူၣ်ဂ့ၤနတၢ်ဒ်တဲဝဲ, နကဟးပျးယခံဂၤဒီး နကလဲၤကူၣ်ဒီးတၢ်ဖဲလဲၣ်နၤတဲဝဲဖိတဒါ, အလၢပၢ်အိၣ်လံတဲဝဲ ပျးယခံ ပျးယခံ, တဘၣ်လိၣ်ကိၢ်ဘၣ် ဘၣ်ဃးလၢတၢ်ကူၣ်သ့ၣ်တဖၣ်န့ၣ် ယဟးကူၣ်ဂ့ၤနၤဘၣ်ဒၣ်တၢ်လီၤတဲဝဲ, မ့ၢ်တပှၢ်တၢၢ်ဧါတဲဝဲဖိတဒါ, အလၢပၢ်ပျးခံတဲနၤ တလိၣ်တဲအါအါဘၣ်တဲဝဲ, ပျးယခံတထံၣ်န့ၣ်ဘၣ်လီၤတဲဝဲ, အၢဒီးတဲဝဲ, မ့မ့ၢ်ကန့ၣ်ဒုး ခဲမုၢ်ဆ့ၣ်မးဒီးတဲဝဲ ပကလဲၤခံဂၤလီၤတဲဝဲ, မ့မ့ၢ်လၢတဲဝဲယမါန့ၣ် မ့ၢ်အိၣ်ခိးပာ်စၢၤတၢ်ဖဲအခူဝ့ၢ်ဝ့ၢ်တဲဝဲ, ပကလဲၤဒီးမံၤပှၢ်ခံဂၤလီၤ, အၢဒီးကဲလံနီၤ. ဒ်သိးလၢနတဲမုၢ်ဆ့ၣ်ထီၣ်တဘျီညါန့ၣ် အီၣ်မ့ၤအီထံဒုးဝံၤလၢာ်လံနီၤ, ကိးဝဲမံၤပှၢ်န့ၣ် ကဲပၢ်ပကလဲၤအီၤတဲဝဲ, ဟးထီၣ်ဝဲနတဲ မံၤပှၢ်ဒၣ်မၤန့ၣ်လဲၤဝဲန့ၣ်နီၤ, ဝဲလဲၤလဲၤလဲၤပှၢ်ပမ့ၢ်တဲဒီးလၢအဖုၣ်န့ၣ် ဝဲလဲၤတုၤဒီးဝဲလၢနတဲကစီၤပၤအခူအဝ့ၢ်အိၣ်ဒီးဖဲန့ၣ်တဖျၢၣ်ယ့ၤနီၤ, ကစီၤပၤအခူအဝ့ၢ်တဖျၢၣ်န့ၣ် ဒိၣ်နီၢ်မ့ၢ်ဒံးဝဲလၢအခူအဝ့ၢ်ဒုးနီၤ, ခံစးသၢစးဒ့နီၤ, ဝဲလဲၤဝဲထံၣ်ဒၣ်န့ၣ်ဒီး ပှၤကစီၤပၤခူဝ့ၢ်ဖျၢၣ်ဒုးလီၤဘီလီၤမုၢ်လီၤနီၤ, ဝဲဟးကွၢ်ဟးကွၢ်နီၤ, ဝဲထံၣ်ဒီးဝဲလၢနတဲဒ်သိးကစီၤပၤန့ၣ် အိၣ်ဒီးအပျဲၢ်ဖိလၢနီၤ, အဝဲကွၢ်တၢ်ဖိတၢ်လံၤ အိၣ်ဒီးတဂၤယ့ၤနီၤ, ပှၤကွၢ်ဒၣ်ဒီးအ့ဟ့ဒီး ကစီၤပၤပျဲၢ်တၢ်ဘုၣ်ပသ့ၣ်မၤထီၣ်တဒူၣ်ဒုးဒီဒူၣ်ဝဲ, အဒုးပှၤယကဘၣ်ဃ့အီၣ်တၢ်တဒုဝဲတဲဝဲ, မ့ၢ်ဃ့အီၣ်ကန့ၢ်ယၤဒီး အဝဲလဲၤကွၢ်စၢ်ကွၢ်စၢ်ကွၢ်, မ့မ့ၢ်လၢနတဲကစီၤပၤပျဲၢ်န့ၣ် တၢ်တဲအီၤ အ့ ဖိဒိၣ် နဟးစၢ်ကွၢ်မနုၤဒုလဲၣ်တဲဝဲ, ပှၤတမ့ၢ်ဘၣ်အံၤတဲဝဲ သးစၢ်ကွၢ်ပျးဝဲနထီၣ်ဒ်တဲဝဲ, ပှၤတဲဝဲနထီၣ်တဒုဒု နမ့ၢ်ဒုးအီၣ်ယၤဒီး ပှၤဘၣ်ဒီးယအီၣ်ကဝံၤနၤတဲဝဲ, အလါဖိဒိၣ်, နကလဲၤအီၣ်ယၤလဲၤထီၣ်ဒီဒုညါနအီၣ်ကလၢာ်ဧါတဲဝဲ, အပှၤဖါတံၢ်တလၢာ်ဘၣ်န့ၣ် တဘၣ်တဲတဲဝဲ, တၢ်တလၢာ်ဘၣ်န့ၣ် တမ့ၢ်သးနၢ်ဟူဘၣ်တဲဝဲ, အီၣ်လၢာ်ဒၣ်တၢ်လီၤတဲဝဲ နထီၣ်န့ၢ်န့ၢ်ဖိတဒုဒီးတဲဝဲ, ကဘၣ်တကပၢၤခံကပၢၤဒီး ယအီၣ်မးတဘျဲဘၣ်ဟီတဲဝဲ, အဖိဒိၣ်နဟးတဲကြီယၤန့ၣ်တဂ့ၤ, ယမ့ၢ်ဒုးအီၣ်နပှၢ်တၢၢ်နအီၣ်မ့ၢ်တလၢာ်ဘၣ်ဒီး ယကမၤသံဝံၤနၤတဲဝဲ, နၤဒီး နပၢ်ခံဂၤအံၤတဲဝဲ, အလါ နစၢ်ကွၢ်ဒီးတဲဝဲ နမ့ၢ်တနာ်ဘၣ်န့ၣ်, အ့ဟ့နၤဒီး ကစီၤပၤပျဲၢ်ဖိဒီးကနၣ်ဝဲ ပှၤတဂၤဒုးတဲတၢ်လးလဲၣ်နၤတဲဝဲ ယက့ၤတဲဘၣ်ပျးလၢတဲဝဲ, ယကစၢ်စီၤပၤဒ်နီၤ, ပှၤဖဲန့ၣ်ဆၢကတီၢ်အဝဲဟးထီၣ်ဒီးအဝဲက့ၤဝဲန့ၣ်နီၤ, အဝဲက့ၤက့ၤက့ၤတုၤလၢနတဲကစီၤပၤခီၣ်ထံးအီၤန့ၣ်နီၤ, ဘၣ်လီၤဝဲဒၣ်နတဲကစၢ်စီၤပၤန့ၣ် ဘၣ်လီၤဝဲဒၣ်ဝံၤတထံၣ်ညါန့ၣ် ဒီးပျဲၢ်ဖိဘီၣ်ဖိတဲဝဲ, နဟးက့ၤလၢယအိၣ်ဒီးနတၢ်လိၣ်တၢ်ထးအိၣ်မနုၤလဲၣ်နၤတဲဝဲ, ပှၤအံၤတဲဝဲ, တမ့ၢ်ဘၣ်, ပှၤဟဲဒီးမံၤပှၢ်ခံဂၤန့ၣ် တဲဝဲကစၢ်စီၤပၤဧၢ တထံၣ်ဘၣ်နီတဘျီဘၣ်တဲဝဲ, မ့ၢ်အိၣ်အခီၣ်ထံးခီၣ်ဘိဖဲလဲၣ်ဒ်နၤ တသ့ၣ်ညါယဘၣ်တဲဝဲ, ဝဲဟဲတုၤဝဲဒၣ်ဖဲနထီၣ်ကရၢဝဲန့ၣ် အဝဲကွၢ်ကွၢ်ဝဲန့ၣ် အဝဲဃ့အီၣ်ညီလၢတဲဝဲနထီၣ်တဒုတဲဝဲ, ယတဲအီၤနအီၣ်တလၢာ်ဘၣ် ဝဲတဲယၤအီၣ်လၢာ်တဲဝဲ, ယအီၣ်မ့ၢ်တလၢာ်ဘၣ်ဟီန့ၣ် တဲဝဲနမၤသံဝံၤယၤတဲဝဲ ယကကဲန့ၢ်နပျဲၢ်နဘီၣ်ဖဲလီၤတဲဝဲ, ဝဲတဲဒီးယၤကၢ်န့ၣ်တဲဝဲ, အ့ဟ့ မ့ၢ်ဝဲလဲၣ်တဲဝဲ ပျဲၢ်ဖိဘီၣ်ဖိ မ့ၢ်ဝဲတဲဝဲ, အတၢ်အိၣ်ဒံးဧါတဲဝဲ, ဒီးတၢ်ကအိၣ်ဧါဒီးတဲဝဲ, ပှၤကဲ, အအံၤဒုး ပလဲၤကွၢ်ပျးဒံးတဲဝဲ, ဝဲဟးထီၣ်ဒီးဝဲလဲၤဝဲန့ၣ်, အဝဲလဲၤလဲၤလဲၤ, အံၤတဲဝဲကစၢ်စီၤပၤ, ပှၤခံဂၤအံၤလီၤတဲဝဲ, ပှၤနီၤဖဲန့ၣ်ဆၢကတီၢ်န့ၣ်ဒုး, ဒ်သိးလၢနတဲကစၢ်စီၤပၤတၢ်ကိးဃီလံ, ကဲဖိဒိၣ်, နၤဒီးနပၢ်ခံဂၤအံၤ နဟဲဃီၤလံဒံးတဲဝဲ, ဝဲဟဲဃီၤဝဲန့ၣ် ဒီးဘၣ်လီၤတဲဝဲကစၢ်စီၤပၤ ထီၣ်တဒုန့ၣ် နအီၣ်ကလၢာ်တပှၢ်တၢၢ်ဧါတဲဝဲ, အလၢကစၢ်စီၤပၤတလၢာ်ဘၣ်န့ၣ် တမ့ၢ်သးနၢ်ဟူဘၣ် လၢတဘျဲဘၣ်ဟီတဲဝဲ, အၢ တဲဝဲ, နအီၣ်မ့ၢ်လၢာ်တပှၢ်တၢၢ်ဟီန့ၣ် ယကမၢလၢယပျဲၢ်ဖိဘီၣ်ဖိန့ၣ် မၤလီၤနၤဖီနၤလၢကကနၤနၤတဲဝဲ, နဘၣ်အီၣ်လၢာ်နီၤ နအီၣ်မ့ၢ်တလၢာ်ဘၣ်ဒီး ယကမၤသံဝံၤနၤလီၤတဲဝဲ, အလၤလၢတပှၢ်လံ လၢတပှၢ်လံ တဘၣ်လိၣ်ကိၢ်တဘၣ်လိၣ်ဂီၢ်ဘၣ် တဲဝဲ, နထီၣ်ဖိတဒုလီၤဒီး တဲဝဲ ယအီၣ်တဝီခံဝီန့ၣ်လၢာ်လဲၣ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ပှၤကစီၤပၤဒုးနီၤ ကနၣ်တမုာ်ယဒၣ်နီၤ တဲကၠီၤကၢၣ်ဒိၣ်တၢ်ဒုးတဲဒၣ်ဒုးနီၤ, ကဲ အအံၤဒုး ပျၢၤဖိဘၣ်ဖိတဲဝဲ, ဖီန့ၢ်ထီၣ်တဒုန့ၣ် တဲဝဲ ဒိသံလီၤဝဲ, ဒိသံလီၤမ့ၢ်ဝံၤန့ၣ် ဖီထီၣ်န့ၢ်အီၤလၢကကနးနးန့ၣ် တဲဝဲ, ယကမၢအီၣ်ဒံး, အီၣ်မ့ၢ်တလၢာ်ဘၣ်ဒုး ဒွးဝဲဘၣ်တဲဝဲ. အဝဲ မၤလံတဲဝဲ, ယအီၣ်မ့ၢ်လၢာ်ဟီမးတဲဝဲ, နကဟ့ၣ်ယၤမနုၤလဲၣ်တဲဝဲ. အလၤ နအီၣ်မ့ၢ်လၢာ်န့ၣ် ယဟ့ၣ်နၤတၢ်အိၣ်လံ ကွၢ်လၢနလီၢ်ကီကျိၣ်နလီၢ်ကီကဲယၤန့ၣ် ယဟ့ၣ်နၤဒၣ်ဝဲတဲဝဲ. မၤလံနီၤ တထံၣ်ညါဒုး ပှၤနီၤ မ့မ့ၢ်လၢအမံၤပှၢ်ဒုး အ့ဟ့ဒီး တဲဝဲသးမၤ ကၠီၤကၢၣ်ဒိၣ်တၢ်ဒုး ဝဲဟးကူၣ်ဂ့ၤတၢ်ဒုးကမၣ်လံဧါဒုး တၢ်မၤတခိၣ်ဒုး တဲဝဲမ့ၢ်အီၣ်လၢထီၣ်ဒီဒုး တမ့ၢ်ထီၣ်ဖိသၣ်ဒီးထီၣ်ကံလိထီၣ်လၢကယၤကယၤအီၣ်ခံဂၤဒုးအီၣ်လၢာ်ဝဲလဲၣ်နၤနီၤ. ပှၤနီၤ တထံၣ်ညါဒုး အဝဲတဲဝဲဒၣ်အမၤကၠီၤကၢၣ်ဒိၣ်န့ၣ် ပှၤတဲဝဲမၤကၠီၤကၢၣ်ဒိၣ် နတၢ်ဒုးကမၣ်လံဧါဒီး အပၢ်တကမၣ်ဘၣ်တဲဝဲ, နခိးကွၢ်ဘၣ်တဲဝဲ တမ့ၢ်ပအီၣ်တၢ်ဒီး ပအီၣ်ဒီးနၤခံဂၤညါဒီးကဘၣ်လၢာ်ဝဲဒီး ထီၣ်ဖိကျဲဖိတဒုဒီးနီၤ. လၢနတဲကစီၤပၤပျဲၢ်ဖိဘၣ်ဖိန့ၣ် တထံၣ်ညါန့ၣ်ဒုးနီၤ မၤသံလီၤဝဲထီၣ်ဖီဝဲဒၣ်ဒုးမံလၢာ်လံနီၤ. မံလၢာ်တထံၣ်ညါဒီး ဒ်သိးလၢကစီၤပၤန့ၣ် ကိးဖှိၣ်ဝဲဒၣ်ဒီးပျဲၢ်ဖိဘၣ်ဖိန့ၣ် ကဲပျဲၢ်ဖိဘၣ်ဖိ အဒုးဟဲကွၢ်တကိးတဲဝဲ အီၣ်မ့ၢ်တလၢာ်ဘၣ်ဒီးပျဲစံၣ်အီၤနီတစဲးတတဲဝဲ, မ့ၢ်စံၣ်ဒုးနီၤ လူၤတီၤဖိဖီၣ်န့ၢ်မ့ၢ်ချ့န့ၣ်ဝံၤလီၤတဲဝဲ. နီၤ ပှၤတထံၣ်ညါ ဖီမံလၢာ်တဘျီညါန့ၣ်နီၤ ပှၤဘျၢလီၤနၤလၢနတဲ လီခီဖးဒိၣ်ပူၤန့ၣ်နီၤ တဂၤတခွါန့ၣ်နီၤ ပှၤတထံၣ်ညါဒုးအီၣ်လံနီၤ နတဲကၠီၤကၢၣ်ဒိၣ်န့ၣ် အီၣ်အီၣ်ပှၤ မ့မ့ၢ်လၢအမံၤပှၢ်ဒုး ပှၤအီၣ်အီၣ်အ့ဟ့ဒီးတၢ်တခါဒုး အီၣ်ဘၣ်ကလၢာ်ဧါနီၤ ပှၤ အဝဲအီၣ်အီၣ်ပှၤတဲဝဲ အီၣ်ဘျဲလံတဲဝဲ ဖိသဒါဝဲတဲဝဲ နတၢ်မၤတခိၣ်ဒုးကျိးပျုၢ်လၢၤဘၣ်တဲဝဲ နတၢ်ဒုးပကဘၣ်အိၣ်တ့ၢ်ဖဲလီၤတဲဝဲ ပခံဂၤ တဘၣ်လိၣ်ကိၢ်ဘၣ်ပၢ်တဲဝဲ နအီၣ်မ့ၢ်ဘျဲ ယကအီၣ်က့ၤဒၣ်ဝဲတဲဝဲ ပှၤတထံၣ်ညါဒုးကၠီၤကၢၣ်ဒိၣ်အီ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 ၣ်ဒီးမံၤပှၢ်တၢ်လၢကၠီနီၤ ပှၤန့ၢ်ဃီဒီးနီၤ ပှၤန့ၢ်ဃီဒီး နတဲတလီခီဒီးဝဲအီၣ်အီၣ်ပှၢ်နီၤ နတဲကစီၤပၤပျဲၢ်ဖိဘၣ်ဖိကွၢ်ဒီးအ့ဟ့ဒီးတဲဝဲ ပှၤတဂၤဒုးအီၣ်တၢ်ရးလံနၤတဲဝဲ မၤတထီၣ်တဒုကလၢဖဲလီၤဒီး ပှၤတထံၣ်ညါန့ၣ် တၢ်အိၣ်တ့ၢ်က့ၤညီနတဲတလီခီယလီၤနီၤ ပှၤန့ၢ်ဃီဒီးလံနီၤ ပှၤန့ၢ်ဃီတထံၣ်ညါန့ၣ်ဒုးကၠီၤကၢၣ်ဒိၣ်ဒီးသဲးမးသဲးသဲးမးသဲးပှၤ အီၣ်ဝဲတကၠိဖိဒုးလၢကၠီနီၤနီၤ ပှၤကစီၤပၤကွၢ်ဝဲအ့ ဒုးဖိဒိၣ် ဒီးနတၢ်ဒုး နကဲပူၤနါဟီတဲဝဲ နအီၣ်ပသ့မးတၢ်ဒ်တဘၢဘၢအံၤတဲဝဲ အလၤပတဲနၤလံ ဒီးပအီၣ်လၢပအီၣ်မးတဘျဲဒံးဘၣ်ဟီတဲဝဲ အပှၤ အအံၤဒုး နလိၣ်ဘၣ်မတၤန့ၣ်လီၤတဲဝဲ ဖါတံၢ်ဒုးကဟ့ၣ်လီၤနၤလီၤတဲဝဲ တဲဝဲမၤတအါဘၣ်တဲဝဲ ဟ့ၣ်ယၤလၢစ့ဖိသၢမၢန့ၣ်ဘၣ်လီၤတဲဝဲ အတဲဝဲနကမၤစ့ဖိသၢမၢလၢ် ဘၣ်လံတဲဝဲစ့ဖိသၢမၢန့ၣ် ဖဲန့ၣ်ဆၢကတီၢ် နတဲ ဒ်သိးလၢနတဲကစၢ်စီၤပၤန့ၣ်နီၤ တၢ်ထုးထီၣ်ဒီးတၢ်ဟ့ၣ်လီၤဝဲအီၤန့ၣ်နီၤ ဟ့ၣ်လီၤဝဲဝံၤတထံၣ်ညါ ပှၤတဲလိာ်သးဒီမံၤပှၢ်ဟံၣ်န့ၣ် အံၤထံၣ်အပၢ် ဝဲဒၣ်ပဟဲကူၣ်ဒၣ်န့ၣ် ကနါလီၤအံၤ အီၣ်ဘၣ်ပယၤလၢကးကးန့ၢ်ဘၣ်ပယၤတက့ၢ်တဲဝဲ မ့မ့ၢ်လၢနမၤအိၣ်လၢဟံၣ်ဃုဂၤဒုးကျိးဝဲလဲၣ်တဲဝဲ ဝဲဒၣ်အံၤန့ၣ် ပဟဲကူၣ်ဒၣ်န့ၣ်ဒုး မၠးဘၣ်လၢဟုးဖၢတဲဝဲ န့ၢ်ပယၤတက့ၢ် အဒုးကဲပက့ၤအီၤနီၤ ပှၤပျးထီၣ်သးခံနတဲ ဒီမံၤပှၢ်ဟံၣ်က့ၤဝဲဝဲန့ၣ်နီၤ က့ၤက့ၤလၢကျဲဝဲန့ၣ် နီၤဝဲဒၣ်နတဲတဂၤတမၢယဲပီ အအံၤတဲဝဲ ပၢ် မၤနၤတၢ်ခါတဲဝဲ ယဲဒၣ်ဒုးယကမၤတၢ်ခါ အဝဲက့ၤဝဲန့ၣ် အဝဲက့ၤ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 တုၤဝဲလၢနတဲလၢအခူအဝ့ၢ်န့ၣ်နီၤ က့ၤတုၤလၢအခူအဝ့ၢ်တထံၣ်ညါဒီးတဲဝဲ ပှၤတဲဝဲ သုကဲလၢယမၤဃုဂၤဒီး ယအကိၢ်အထးအီၣ်သုတသ့နီတဂၤဘၣ်တဲဝဲ နကွၢ်လၢယမၤကၠီၤကၢၣ်ဒိၣ်မးအံၤ ပလဲၤကူၣ်ထီၣ်ခံဂၤဒီး လဲၤကူၣ်ပယၤဟုးဖၢကးပယၤတဟုး န့ၢ်ဘၣ်ပယၤတက့ၢ်တဲဝဲ မ့မ့ၢ်လၢသုတဒိၣ်ဒီး ပှၤယပီဒီးသုတသ့ဘၣ်တဲဝဲ ယကပယၤလၢ ယမၤကၠီၤကၢၣ်ဒိၣ်ခံအီၤဘၢဘၢဘၢတဲဝဲ ဟုးဖၢကးပယၤတဟုးတဟုးန့ၣ်ဘၣ်လံ ပှၤဖဲန့ၣ်ဆၢကတီၢ်န့ၣ် ဝဲ က့ၤတဲဒၣ်ဖဲန့ၣ် အဝဲအိၣ်ဒီးဝဲဒၣ်ဖဲန့ၣ်ဒုး ထီၣ်ဘးညီလၢနတဲဒီဒီနွံယဲနီၤ ထီၣ်ဘးလၢနတဲဒီဒီနွံထံၣ်ညါန့ၣ် ပှၤဒ်သိးလၢနတဲကၠီၤကၢၣ်ဒိၣ်ဒုး တထံၣ်ညါန့ၣ်ဒုး အဲၣ်ဒိးဟးကူၣ်တၢ်ဒီးလံနီၤ အဲၣ်ဒိးဟးကူၣ်တၢ်ဒီးန့ၣ် ဝဲတဲဒီးဝဲအပၢ်န့ၣ် ကဲပၢ်အအံၤဒုး ခဲမုၢ်ဆ့ၣ်ဒုး နတမ့ၢ်သးလဲၤကူၣ်တၢ်ဒီးယၤတဲဝဲ ပလဲၤကူၣ်ဒီးတၢ်လၢ ဒ်သိးလၢတဝီလၢဃၣ်ဃၢၤတဖျၢၣ်တဲဝဲ မ့ၢ်နကလဲၤပျးယခံဒံးယၤတဲဝဲ အါ တဲဝဲ ဒီးမ့ၢ်ဘၣ်လဲၤတလဲၤယၤ တဲဝဲ တၢ်ဂ့ၢ်ကီတအိၣ်ဘၣ်တဲဝဲ တထံၣ်ညါဝဲန့ၣ် တဲလီၤသးကန့ၣ်ဒုးဝံၤလံနီၤ လၢနတဲမုၢ်ဆ့ၣ်ဒီးတဂီၤန့ၣ်နီၤ ဒီမံၤပှၢ်ခံဂၤဒုးနီၤ ပျးထီၣ်လိာ်သးခံဒီးလံ ပျးထီၣ်လိာ်သးခံတထံၣ်ညါန့ၣ်ဒီး ပလဲၤဝဲန့ၣ်နီၤ ဝဲလဲၤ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  ပှၤနီၤ လဲၤထံၣ်ဝဲလၢနတဲပှၤတဝီတဖျၢၣ်နီၤ ပှၤလဲၤကးဝဲ တမ့ၢ်ဘၣ်အံၤ တဲဝဲဒူဖိတဝီဖိမုၢ်ဂၢ်သ့ဖါတံၢ်သ့ဧၢနီၤ ဘၣ်ဃးလၢသုတဝီဖျၢၣ်ပူၤဒီး ဘၣ်ဃးလၢပှၤကူၣ်အီၣ်ပှၤကၢ်အီၣ်ဒီးတအိၣ်ယၤ တဲဝဲ တဲဝဲဖဲ ဒ်သိးပတဝီပူၤဒီး ပှၤကူၣ်အီၣ်ပှၤကၢ်အီၣ်ဒီးတအိၣ်ဘၣ်တဲဝဲ အိၣ်လၢပှၤမၤတကိးပှၤအီၣ်တကိးလီၤတဲဝဲ, အီ ကန့ၣ်ဟီတဲဝဲ, တဲဝဲ, မ့ၢ်တအိၣ်ဘၣ်ဒီး ပကစဲးလဲၤဒီးဆူညါဒီးလီၤတဲဝဲ, ဝဲဟူးဒီးတဲဒီမံၤပှၢ်ခံဂၤလဲၤဝဲန့ၣ်နီၤ, အဝဲလဲၤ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 ထံၣ်ဒီးဝဲလၢနတဲ သထ့ဖုပှၢ်န့ၣ်နီၤ, အိၣ်ဒီးအပျဲၢ်ဖိဘီၣ်ဖိဒီးအိၣ်ညီတဲလွံၢ်ဂၤယဲၢ်ဂၤယဲၢ်နီၤ, ဘၣ်ဃးလၢသထ့ဖုပှၢ်တၢ်ဒုးအိၣ်ဖဲတၢ်လီၢ်တတီၤန့ၣ်ဒုး, ဘၣ်ဃးလၢကျိၣ်ဖိစ့ဖိဒုးအိၣ်အါကတၢၢ်ယဲၢ်လီၤနီၤ, ဝဲထံၣ်ဝဲဒ်သိးလၢနတဲ အပျဲၢ်ဖိဘီၣ်ဖိန့ၣ် အတၢ်ကွၢ်န့ၢ်အီၤလၢကျီၢ်နၤနီၤ, ပှၢ်တထံၣ်ညါန့ၣ်ဒုး ဝဲလဲၤစၢ်ကွၢ်တၢ်လၢ နတဲစံာ်ပျီပူၤန့ၣ်ဃဲဃဲဃဲနီၤ, ဝဲလဲၤစၢ်ကွၢ်ဝဲ ဝဲလဲၤစၢ်ကွၢ်ဝဲနတဲဒ်သိးဝဲကျီၢ်န့ၣ်နီၤ, ဝဲစၢ်ကွၢ်ဝဲဃဲဃဲဃဲ စၢ်ကွၢ်စၢ်ကွၢ်, ဒ်သိးလၢနတဲဖါတံၢ်တဂၤန့ၣ်အီၤန့ၣ် အတၢ်တဲအီၤ, ဒီဖိဒိၣ်တဲဝဲ နဟးစၢ်ကွၢ်မနုၤလဲၣ်တဲဝဲ, အ့ တဲဝဲ ယဟးစၢ်ကွၢ်ဝဲကျီၢ်ဒ်တဲဝဲ, နပှ့ၤကျီၢ်ဟီဧါတဲဝဲ, တပှ့ၤဘၣ်တဲဝဲ, ဒီးနတပှ့ၤဒီးနစၢ်ကွၢ်မၤလဲၣ်တဲဝဲ နကအီၣ်ဟုၣ်ဧါတဲဝဲ, အလၤအီၣ်ဟုၣ်ဝဲလဲၣ်တဲဝဲ, ဒီးဆိကမိၣ်သးယကဃ့အီၣ်နၤတဲဝဲ, အပှၤဖိဒိၣ် ပမ့ၢ် ပဆါ ပကဘၣ်ဆါအီၤဒီးတဲဝဲ အိၣ်နဟဲဃ့အီၣ်ခိးလီၤယၤဒုး ပှၤတပ့ၢ်ဘၣ်တဲဝဲနဒၣ်, အလၤယဃ့အီၣ်နဒၣ်န့ၣ် တဒံးဘၣ်ဂၤဘၣ်, ယဃ့အီၣ်နဒၣ်န့ၣ် ယအီၣ်မ့ၢ်တလၢာ်ဘၣ်ဒီးဘၣ်ဃးလၢ နကမၤယၤကလဲၣ်ကလီဒီး ကွၢ်လၢနကမၤန့ၣ်, နမ့ၢ်မၢက့ၤလၢ ယကွၢ်န့ၢ်က့ၤနကျီၢ်ဒီး ယကွၢ်န့ၢ်နၤတဲဝဲ, ယအီၣ်မ့ၢ်လၢာ်ဟီဒုး တၢ်မ့ၢ်သးဒုး နကဘၣ်ဟ့ၣ်ယၤလၢတၢ်တမံၤအီၤတဲဝဲ, ပှၤဖိဒိၣ်ကျီၢ်ဆံးကီးတဒုညါ နကအီၣ်ဒုး နအီၣ်တလၢာ်ဘၣ်အံၤတဲဝဲ, အအီၣ်လၢာ်ဝဲယၤတဲဝဲ, ပှၤနီၤ မ့ၢ်တပှၢ်တဲဝဲတဲဝဲ, အလၤမ့ၢ်လဲၤကိၢ်လံတဲဝဲ, တဲဝဲ နအီၣ်မ့ၢ်လၢာ်ဒုး ယက့ၤတဲညီလၢတဲဝဲ, ယသ့ၣ်ခိၣ်ဖုပှၢ်သထ့ဖုပှၢ်ဒ်တဲဝဲ, က့ၤတဲတခီတဲဝဲ, ယကအိၣ်ခိးနၤဖဲအံၤ တထံၣ်ညါန့ၣ်ဒုး အဝဲဟူးထီၣ်ဒီးဝဲက့ၤဝဲန့ၣ်နီၤ, အဝဲက့ၤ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 တုၤလၢ နတဲသထ့ဖုပှၢ်အိၣ်န့ၣ်နီၤ, က့ၤတုၤတထံၣ်ညါန့ၣ်ဒီး ဒီးဘၣ်လီၤတဲဝဲပျဲၢ်ဖိဘီၣ်ဖိ ဒီးနဟးက့ၤလၢယအိၣ်မးလီၤ, ပှၤတမ့ၢ်ဘၣ် တဲဝဲသထ့ဖုပှၢ်ဧၢတဲဝဲ, အံၤပှၤဟဲ မ့ၢ်အဒီဖိပၢ် မ့ၢ်အဒီမံၤပှၢ်ဒီးတယာ်တဘၣ်တဲဝဲ အဟဲခံဂၤတဲဝဲ, အဟဲခံဂၤန့ၣ်ဒုး အတၢ်ဟဲဃ့အီၣ်လၢ နကျီၢ်ဖးပီၤတဒုန့ၣ်တဲဝဲ, တၢ်ဃ့အီၣ်ဝဲဒၣ်န့ၣ်တဲဝဲ အီၣ်ဝဲမ့ၢ်လၢာ်ဟီန့ၣ်နီၤ, ဘၣ်ဃးလၢအသးလီမတၤဒုလီၤန့ၣ် အမၢနဟ့ၣ်လီၤတဲဝဲ, အီၣ်ဝဲမ့ၢ်တလၢာ်ဘၣ်န့ၣ် အဝဲကကဲန့ၢ်က့ၤနကုၢ်ဖဲလီၤ, ကကဲန့ၢ်က့ၤနကုၢ်လၢကွၢ်ကျီၢ်ဖဲလီၤတဲဝဲ, ပှၤ မ့ၢ်တပှၢ်တၢၢ်ဧါတဲဝဲ, တၢ်မ့ၢ်တပှၢ်တၢၢ်လဲၣ်တဲဝဲ ခးကန့ၢ်မးတဲဝဲ တၢ်က့ၤလံဧါ, ဟၢ တဲဝဲ တၢ်တက့ၤဒံးဘၣ် တၢ်အိၣ်မးဖဲန့ၣ်မးတဲဝဲ, ကဲ အအံၤဒုးမ့ၢ်ယါပလဲၤအီၤ, အဝဲလဲၤလဲၤနီၤ အဝဲထံၣ်ဝဲလၢနတဲကၠီၤကၢၣ်ဒိၣ်ဒီးမံၤပှၢ်န့ၣ် ဆ့ၣ်နီၤဝဲလၢနတဲသ့ၣ်ဖုခိၣ်န့ၣ်နီၤ, ဖဲလဲၣ်နတဲပှၤခံဂၤယၤ အကဲဒၣ်ပှၤခံဂၤလီၤမးတဲဝဲ, ပှၤတဲဝဲ, တထံၣ်ညါန့ၣ် ဒ်သိးလၢနတဲသထ့ဖုပှၢ်န့ၣ် လဲၤဃီၤဝဲန့ၣ်နီၤ, ဖဲလဲၣ်နၤဖိဒိၣ်, နတဲနကအီၣ်ကျီၢ်န့ၣ်နၤလၢ်, ယၤလဲၣ်တဲဝဲဖါတံၢ်, အပှၤအံၤဖိဒိၣ် မၤအါထီၣ်နဃံၣ်န့ၣ်တဲဝဲ မၤအါထီၣ်နတၢ်ဖံးတၢ်မၤန့ၣ်တဲဝဲ ခဲကီးနကဘၣ်ကဲကုၢ်ဒီးဖဲဒုးမၤတဘၣ်ဘၣ်တဲဝဲ, အလၢဖါတံၢ်, ဘၣ်ဃးလၢတၢ်အီၣ်သ့ၣ်တဖၣ် ပအီၣ်ဘျဲၣ်လံတဲဝဲ, ယအီၣ်လၢာ်တဲဝဲ, မ့ၢ်တပှၢ်တၢၢ်ယၤတဲဝဲ နအီၣ်မ့ၢ်လၢာ်ခီဒုး ယကမၢလီၤလၢ ယပျဲၢ်ဖိဘီၣ်ဖိန့ၣ် မၤသံလီၤတဲဝဲတထံၣ်ညါ, မၢလီၤမၢလီၤတဲဝဲလၢ မၢသးအီၣ်တကဲလၢာ်လံဘၣ်တဲဝဲ, နအီၣ်မ့ၢ်လၢာ်န့ၣ် ဖါတံၢ်န့ၣ် ကဟ့ၣ်နၤလၢစ့တကတံၤတဲဝဲ, မၤလံမၤလံတဲဝဲ ဒိလီၤတခီ မၢသးယါလံတဲဝဲလံ, ပှၤတထံၣ်ညါဒုးအ့ဟ့နၤ, ဖိဒိၣ်တၢ်ဒုးမ့ၢ်တပှၢ်တၢၢ်ညီတၢ်အံၤဒုး ပှၤတထံၣ်ညါန့ၣ်ဒုး ပှၤဒိလီၤန့ၢ်ဝဲလၢကျီၢ်နီၤ ပှၤဒိလီၤ ပှၤဒိသံလီၤဝဲတထံၣ်ညါန့ၣ်, ပှၤကးလီၤဝဲအညၣ်ဘၣ်ဘၣ်န့ၣ်နီၤ ပှၤဖီန့ၢ်ဝဲလၢ တဲကးကးနးနးဒုး ပှၤပှဲၤညီကပၢၤဒုးသၢဖျၢၣ်လၢမုာ်မုာ်ကပၢၤဖးဒိၣ်န့ၣ်နီၤ, ပှၤတထံၣ်ညါဒုး ဖီန့ၢ်နၤမံၤလံဖိဒိၣ်အံၤဒုး, ပှၤတထံၣ်ညါန့ၣ် ပှၤဂီၢ်ဃီၤန့ၢ်လံ ကဲအီၣ်အံၤ, အီၣ်မ့ၢ်တလၢာ်ဘၣ်ဒုး နကဘၣ်ကွၢ်ကျီၢ် နကဘၣ်ကဲကုၢ်ဖဲလီၤတဲဝဲနၤ, ပှၤတထံၣ်ညါဒုး မ့မ့ၢ်လၢအမံၤပှၢ်ဒီး တၢ်လၢထီၣ်တဘျီဒုးမၤထီၣ်လၢကျီၢ်ဒီးတၢ်ဒုးကလၢာ်ဝဲလဲၣ် တဲဝဲမၤသဒါဧၢ, ပှၤအီၣ်ဆိအပၢ်တဲဝဲ အီၣ်ဆိနၤဝံၤမးတဲဝဲ ယကအီၣ် တၢ်နဲဒၣ်နကဲလၢတၢ်မိၢ်တၢ်ပၢ်တဲဝဲ နကဘၣ်အီၣ်ဆိ ယဲဒၣ်ဒုး ယကအီၣ်က့ၤလၢခံ တဲဝဲတဘၣ်တၢ်နီတမံၤဘၣ်, ဖဲန့ၣ်စံးဝဲတီၢ်န့ၣ်နီၤ ပှၤနီၤ မ့မ့ၢ်လၢနတဲ အပၢ်ဟီန့ၣ် အီၣ်အီၣ်ပှၤနီၤ ဟုးဖၢကါဒုးအီၣ်တန့ၢ်ဘၣ် အီၣ်န့ၢ်ဆူၣ်နီၤ မဲာ်ကျိနးကျိတၢ်မၤတခိၣ်ဒီးကမၣ်လံဧါဒီး တဲဝဲ သးမၤကၠီၤကၢၣ်ဒိၣ်ဃုန့ၢ်သးတၢ်မၤတခိၣ်ဒုးဆွံၣ်သံဒီးလံဧါဒီး ဝဲဒုးမၤဘၣ်လၢၤဝဲလဲၣ်နီၤ အလၢ်တဲဝဲတဘၣ်နီတမံၤဘၣ် ပၢ်အီၣ်တခီနီၤ နအီၣ်မ့ၢ်တလၢာ်ဘၣ်န့ၣ် ယကကွၢ်ကျဲၤက့ၤဘၣ်လီၤနီၤ, ပှၤတထံၣ်ညါဒီး ပှၤတဲဝဲမၤသဒါဧၢ ယအီၣ်တပ့ၢ်လၢၤဘၣ်တဲဝဲ, တဲဝဲ ယကအီၣ်စၢၤက့ၤနၤဒၣ်ဝဲ, ပှၤမ့မ့ၢ်လၢနတဲ အမၤကၠီၤကၢၣ်ဒိၣ်ဟီဒုး မ့ၢ်ပှၤတဂၤလၢအီၣ်န့ၢ်ယဲလီၤနီၤ, အီၣ်လံ အီၣ်အီၣ်အီၣ် ပှၤလၢတကပၤနီၤ, လၢတကပၤန့ၣ် ပှၤန့ၢ်ဃီဒီးလၢသီတကပၤနီၤ, ပှၤန့ၢ်ဃီဒီးလၢသီတကပၤန့ၣ် အဝဲတဒါတဒါတဒါဝဲကၠိဖိန့ၣ် တၢ်လၢာ်ကၠီနၤနီၤ, အ့ဟ့ဒီးနတဲသထ့ဖုကွၢ်န့ၣ်, ဒ်သိးလၢနတဲသထ့ဖုပၢ်န့ၣ် ကွၢ်ဃီဝဲ ပှၤတဂၤဒီးပှၤမုာ်နီၢ်မးနီၤ, တမ့ၢ်ပှၤကလီကလီမး တဲဝဲပှၤတဂၤအီၣ်ဒၣ်ဒီး နအီၣ်ညီပြူလီၤမးနီၤ, ပှၤတထံၣ်ညါဒုး အိၣ်တ့ၢ်က့ၤတကပၤလီၤတဲဝဲ, ပှၤန့ၢ်ဃီဒီးလံနီၤ, ပှၤန့ၢ်ဃီဒီးန့ၣ် ပှၤနတဲကၠီၤကၢၣ်ဒိၣ်န့ၣ် အတပျုၢ်တပျုၢ် တပျုၢ်တပျုၢ်နီၤ, အိၣ်တကၠိဖိနီၤ, ပှၤနတဲအတၢ်လၢညီ အတၢ်လၢဝဲန့ၣ်အ့နီၤ, သထ့ဖုပှၢ်ဒီးပျဲၢ်ဖိဘီၣ်ဖိန့ၣ်ကွၢ်ဃီ, အိၣ်နီၤ ဖိဒိၣ်တၢ်ဒုးမ့ၢ် နလဲၤပာ်နုာ်ဖဲဖဲလဲၣ်နၤတဲဝဲနတၢ်, အပှၤသ့ၣ်ညါဘၣ်တဲဝဲ တၢ်ဒုးဘၣ်ဒီး တၢ်လၢဟဲန့ၢ်လၢသးအီၣ်တၢ်တမံၤလီၤတဲဝဲဖါတံၢ်ဧၢ, မ့ၢ်ဘၣ်ဃးလၢတၢ်အီၣ်တပၤန့ၣ် ကနၣ်လီၤဒီးခါကန့ၣ်ဒုးနထံၣ်လံမ့ၢ်ဧါတဲဝဲ, ပှၤတထံၣ်ညါဒီးဖါတံၢ်ဒုးထံၣ်လံတဲဝဲ ဖါတံၢ်ဒုးနာ်အီၣ်နၤလံတဲဝဲ, အအံၤဒုး ဘၣ်ဃးလၢစ့တကတံၤဒုးက့ၤကၠီက့ၤအီၤ ဖါတံၢ်ဒုးတမၢလၢၤဘၣ်တဲဝဲ, ကျီၢ်တဒုလၢနအီၣ်လၢာ်သ့ဒီး ပှၤဖါတံၢ်ဒုး တလီၢ်ကီၢ်လၢၤယဲၢ်ဘၣ်တဲဝဲ က့ၤကၠီက့ၤခဲလၢာ်တဲဝဲ, ပှၤနီၤတထံၣ်ညါန့ၣ် တဲဝဲနထံၣ်ဧါတဲဝဲပၢ်အံၤ, ပဟးကူၣ်ဒၣ်န့ၣ် ပကဘၣ်ကူၣ်ဝဲကါအံၤ, နကူၣ်န့ၣ်ကးလၢ ကးဒီးနဟုးဖၢယဲၢ် နန့ၢ်ဘၣ်တက့ယဲၢ်တဲဝဲအံၤ, နမၤလၢနမၤဃုဂၤန့ၣ် ကျီၢ်ပျုၤဘၣ်တဲဝဲတကျီၢ်ပျုၤဘၣ်, ဒီးတဲဝဲမ့ၢ်ဖိဒၣ်, သးမၤဃုဂၤန့ၣ်တကျီၢ်ပျုၤဘၣ်တဲဝဲ သးအကိးအထါဒုးတသ့ဒ်သိးနၤယဲၢ်ဘၣ်တဲဝဲ, နၤရၤဒုး နမ့ၢ်ပှၤတဂၤလၢခိၣ်နူာ်ဖးဂ့ၤညါတဲဝဲ ခိၣ်နူာ်ဖးဖျဲးညါ, အအံၤကဲ ပက့ၤအီၤတဲဝဲ, တထံၣ်ညါန့ၣ်ဝဲဖီၣ်န့ၢ်ဝဲလၢ တဲတဲပီဘီတဖျၢၣ်န့ၣ် လူလီၤန့ၢ်ဝဲလၢစ့န့ၣ်တဂၤတဝၤ, အအံၤတဲဝဲပၢ်ဧၢ, မၤနၤတဝၤတဲဝဲ, ယကမၤတဝၤ, ကဲလံတဲဝဲနီၤ, တထံၣ်ညါန့ၣ်ဝဲန့ၣ် လူလီၤစ့ဝဲက့ၤဝဲန့ၣ်နီၤ အဝဲက့ၤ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 တုၤဝဲလၢ အခူအဝ့ၢ်န့ၣ် မ့မ့ၢ်လၢနတဲကၠီၤကၢၣ်ဒိၣ်အမါအီၤန့ၣ်နီၤ ထံၣ်ဒီး ပၢ်ပှၤဖုပှၢ်ဧၢ, ဒီးနလဲၤပသ့မၤတၢ်ဒီးပၢ်ခံဂၤဒ်လီၤမၢ် တဘျုးနံၤတဘျုးသီညါအံၤဟ့ဒီး ပှၤမုၣ်ပှၢ်ဧၢ ပတဲနၤပဟးကူၣ်တၢ်ဒီး နကွၢ်ဝဲမး နနီၢ်အဝၤဃုဂၤမး အိၣ်မးအိၣ်မးလၢဟံၣ်န့ၣ် တလဲၤကူၣ်ထီၣ်တလဲၤကၢ်ထီၣ်နီတပူၤမးတဲဝဲ, တဲဝဲ ပှၤတဒူၣ်န့ၣ်မၤလၢကစၢ်ကျီလီၤတဲဝဲ ပှၤဖုပှၢ်ဧၢ, ဘၣ်လိၣ်တဲဃုာ်တဲဂီၢ်ဘၣ်တဲဝဲ ပှၢ်နီၤ မ့မ့ၢ်လၢနတဲ ဒ်သိးနတဲကစီၤပၤဒီး ပှၢ်က့ၤပြိလီၤဒီး နတဲမၤသဒါစုၣ်လီၤလံနၤ အါ တဲဝဲ သုကဲလၢတၢ်ဝဲၢ်ဃုဂၤဒုး သုလူၤတဲဝဲသးမၤသဒါ အခီၣ်နကၠီတကဲမးတချုးဘၣ်တဲဝဲ သုတဒူၣ်အံၤတဲဝဲ, ကွၢ်လၢသးမၤသဒါမး လဲၤကူၣ်တၢ်န့ၣ်ဒုး တဝီဝီဒီးဟးက့ၤကၠီၤစ့အါထီၣ်တကဲဒံးဧါ, လဲၤကူၣ်တၢ်တဝီဝီန့ၣ် ဟးက့ၤကၠီၤစ့အါထီၣ်ဒီးတကဲ ပှၢ်နီၤ ဖဲန့ၣ်ဆၢကတီၢ်ဒီးပတြၢၤဝဲန့ၣ်တဲ အမၤကၠီၤကၢၣ်ဒိၣ်တဂ့ၤမးနီၤ, ပှၢ်ထံၣ်ညါန့ၣ်က့ၤ အိၣ်က့ၤဝဲလၢအခူဝ့ၢ်န့ၣ်နီၤ, အိၣ်အိၣ်ဒီးပှၢ်တၢ်ဒုးတၢ်တဝီညါဒုး မ့ၢ်ယကဘၣ်လဲၤကူၣ်တၢ် ယကဘၣ်လဲၤကၢ်တၢ်ဖဲလဲၣ်နီၤ, နတၢ်လၢနတဲကၠီၤကၢၣ်ဒိၣ်န့ၣ်နီၤ တၢ်ဆိကမိၣ်လၢခိၣ်နူာ်ကိးပူၤန့ၣ် ဘၣ်ဃးဒ်သိးလၢနတဲတၢ်ဖံးတၢ်မၤလၢအနးန့ၣ်နီၤ ဆိကမိၣ် တဆိကမိၣ်ဝဲဒၣ်ဘၣ်နီၤ, ဆိကမိၣ်ဒၣ်လၢတၢ်ဖံးတၢ်မၤလၢကဘၣ်ဟးကူၣ်အီၣ် ကဘၣ်ဟးကၢ်အီၣ်ကၢ်လဲလီၤနီၤ, မ့ၢ်ကဘၣ်ဟးကူၣ်ဝဲလၢကဘၣ်ဟးအီၣ်တၢ်လီၤနီၤ, အခိၣ်နူာ်န့ၣ်နီၤ တၢ်ဟဲထီၣ်ကၢ်န့ၣ်လဲၤလဲၤလီၤနီၤ, တၢ်လၢကၠီၤကၢၣ်ဒိၣ်န့ၣ်နီၤ, ပှၢ်နီၤ အိၣ်ဒၣ်ဖဲန့ၣ်ထီၣ်ဘးဒီးလၢတဲဒီဒီလါယဲနီၤ, ထီၣ်ဘးလၢဒီဒီလါတထံၣ်ညါန့ၣ် တၢ်တအီဘၣ်တၢ်ဝံတၢ်ဆၢဘၣ်ဒုး အနံၣ်ယဲၢ်လါအါလံယဲနီၤ, တအီဘၣ်တၢ်ဝံတၢ်ဆၢဘၣ်န့ၣ် ပှၢ်တထံၣ်ညါန့ၣ် တဲ လဲၤတဲလီၤဝဲမံၤပှၢ်န့ၣ် တမ့ၢ်ဘၣ်အံၤ ပၢ်ဧၢတဲဝဲ, ပအိၣ်ညီလၢတဲဝဲပခူပဝ့ၢ်န့ၣ်နီၤ ထီၣ်ဘးညီလၢတဲ ဒီဒီလါလံတဲဝဲ ပတအီဘၣ်တၢ်ဖံးတၢ်ညၣ်ဘၣ်တဖၣ်ယံာ်လံတဲဝဲ, ပဆိကမိၣ်သးဒုးခဲမုၢ်ဆ့ၣ်ဒုး ပကဘၣ်ဟးကူၣ်ဟးကၢ်ထီၣ်တၢ်ဒီးလၢတဲဝဲ ပှၤတဝီဒီးလၢအဂၤတဖျၢၣ်အဒုးနီၤ တၢ်ဒုး လၢဟီဒုးမ့ၢ်သးအီၣ်ဒီးတၢ်ဖံးတၢ်ညၣ်ဒီးလံဒီးတဲဝဲ, အပှၤအံၤတဲဝဲ ဖိသဒါဧၢ, ယလဲၤညီ ယလဲၤပယၤလီၤတဲဝဲ, အပှၤပၢ်နဘၣ်လဲၤဝဲယၤတဲဝဲ, ပလဲၤခံဂၤမုာ်ဒီးနၤဒီးယၤခံဂၤ ပကူၣ်တၢ်တဖးကဲလီၤသးညါဒီးတဲဝဲ, အမ့ၢ်တဲဝဲနကူၣ်တၢ်ကဲန့ၣ် တၢ်ပှၢ် တၢ်တဘျီခံဘျီဒုး ပာ်မဲာ်ကျိၣ်နါကျိၣ်ဒီး ပာ်ဘၣ်အီၣ်န့ၢ်ဆူၣ်လဲၤလဲၤဒီး အ့ဟ့ဒီးပာ် မၤဘၣ်ပ့ၢ်လဲၤလဲၤနၤတဲဝဲ, အါမၤပ့ၢ်အပၢ်တဲဝဲ ပလဲၤခံဂၤတဲဝဲ, နမ့ၢ်တလဲၤဘၣ်ဒုးပလဲၤမုာ်ဝဲလဲၣ်တဲဝဲ, အၢဒီးနီၤ အပၢ်တဲအီၤဒီး မ့ၢ်လဲၤဒီးလဲၤယၤနီၤ, ပှၢ်တထံၣ်ညါဒုး လၢနတဲမုၢ်ဆ့ၣ်ထီၣ်န့ၣ်နီၤ အမါန့ၣ်ဂဲၤဆၢထၢၣ်ဖီၣ်န့ၢ်တၢ်အီၣ်တၢ်အီဝံၤ လၢနတဲကနၤနီၤ ဝံၤကနၤတထံၣ်ညါန့ၣ်ဒုး ကၠီၤကၢၣ်ဒိၣ်ဒီးမံၤပှၢ်န့ၣ် အီၣ်ဝဲမ့ၤန့ၣ်, အီၣ်ဝဲမ့ၤအီၣ်ဝဲထံဝံၤတထံၣ်ညါဒီး ကဲပၢ်ကဲ ခးန့ၢ်ဒုးပလဲၤအီၤတဲဝဲနီၤ, တထံၣ်ညါဒီးပျးထီၣ်လိာ်သးခံ နတဲဒီဖိပၢ်ခံဂၤဒီးလဲၤဒီးဝဲန့ၣ်, အဝဲလဲၤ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  ပှၢ်လဲၤတိဒီးဝဲဒၣ်ဒီးနတဲပှၤဒူပှၤသဝီဒီး အိၣ်ဖဲန့ၣ်တဖျၢၣ်ယဲနီၤ ဒူသဝီတဖျၢၣ်န့ၣ် ကဲဝဲဒူသဝီဖးဒိၣ်ဖးထီလီၤ. လၢအဃၢၤန့ၣ်နီၤ အိၣ်ဒီးဝဲဒၣ်ဒီးတဲကစီၤပၤအခူအဝ့ၢ်ဒ်ကနၣ်လီၤနီၤ. တထံၣ်ညါန့ၣ် လဲၤစးဝဲပှၢ်တမ့ၢ်အံၤ တဲဝဲမုၢ်သ့ၣ်ခွါသ့ၣ်ဧၢနီၤ, ဒူဖိတဝီဖိသ့ၣ်ဧၢ, ဘၣ်ဃးလၢနီၤ တၢ်ကူၣ်ပဟးကူၣ်အီၤပဟးကၢ်အီၣ်ဒၣ် ဖဲသဝီပူၤမ့ၢ်ဂ့ၤ လၢကစီၤပၤအခူဝ့ၢ်မ့ၢ်ဂ့ၤဒုးတအိၣ်ယၤတဲဝဲ. ပှၢ်မ့ၢ်ဘၣ်ဃးလၢခူပူၤလၢဝ့ၢ်ပူၤဒုးတအိၣ်အါဘၣ်မး တဲဝဲ ဖဲဒူပူၤတဝီပူၤအံၤတဲဝဲ, နကဘၣ်လဲၤစးဒ်သိးလၢနတဲကစီၤပၤအခူဝ့ၢ်ဃၢၤန့ၣ်လီၤတဲဝဲ. တထံၣ်ညါန့ၣ်ဒုး ဝဲဟးထီၣ်ဒီးဝဲလဲၤဝဲန့ၣ်နီၤ. အဝဲလဲၤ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 ပှၢ်နီၤ, ဝဲတိၢ်ဒီးဝဲလၢနတဲစီၤပၤအပျဲၢ်ဖိဘီၣ်ဖိန့ၣ်နီၤ, ကွၢ်ပနၢ်လၢနတဲစံာ်ပျီပူၤန့ၣ်နီၤ. ကွၢ်ပနၢ်ဃဲဃဲဃဲပှၢ်တဲဝဲပၢ်, အအံၤတထံၣ်ညါ ယကယၤလၢပနၢ်ဒ်တဲဝဲ. အ့ ဖိသဒါဧၢ, နတၢ်ဒုးသံလံဧါဒီး နယၤဒီးလၢပနၢ်ဒုးနအီၣ်ကလၢၤဝဲလံတဲဝဲ. အါ ပၢ်အီၣ်လၢၤပၢ်, ဘၣ်လိၣ်ပၢ်ဆံးဘၣ် အီၣ်လၢၤလီၤတဲဝဲ. နကွၢ်ဒ်ပှၤပနၢ်ဒုးတန့ၢ်ပနၢ် ဖးဒိၣ်တဒုညါန့ၣ် တဲဝဲ နကွၢ်မးကိးဘိန့ၣ် အိၣ်တပြံဘၣ်နထံၣ်ယၤန့ၣ်. အါ ယတဲနၤအီၣ်လၢၤ ယမ့ၢ်တဲနၤလၢလၢာ်န့ၣ်လၢာ်လီၤပၢ်, နတဘၣ်လိၣ်သူၣ်ကိၢ်သးဂီၤနီတမံၤဘၣ်တဲဝဲ. ပှၤတထံၣ်ညါဒီး အပၢ်ကနၣ်ဝဲအံၤဟ့ဒီးတဲဝဲ, သးမၤရၤဒုးမ့ၢ်ပူၤနါဟီတဲဝဲ, တုၤလၢပနၢ်ဒီဒုမးဒုးကွၢ်ဝဲလၢအီၣ်လၢၤဒီး, ကဲ အအံၤဒုးပျးထီၣ်သးခံပၢ်တဲဝဲ. တထံၣ်ညါန့ၣ် ဝဲလဲၤလီၤဝဲလၢနတဲ ဒ်သိးစံာ်ပျီပူၤန့ၣ်နီၤ, ဝဲလဲၤလီၤလဲၤလီၤဝဲ ပှၤဝဲကွၢ်ပနၢ်ဒုး, ဝဲဒုးပှၤမ့ၢ်ဖီန့ၢ်ယၤလၢ ဝံၣ်ဝံၣ်ဒီး ဘၣ်လိၣ်တဲဝဲလဲၣ်, ဝဲဒုးလၢဒၣ်တၢ်လီၤဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်တဲဝဲ, ယအီၣ်လၢၤကနၤလၢဒၣ်တၢ်လီၤပၢ်တဲဝဲ. ထံၣ်ညါန့ၣ် ပှၤဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိအိၣ်ဒီးဖဲန့ၣ်တဒူၣ်န့ၣ်တဲ, ဟ့ တဲဝဲ, နကဲမတၤလဲၣ်ဖိဒိၣ်တဲဝဲ, မ့ၢ်နကဟုၣ်ပနၢ်ဝဲတဲဝဲ, ခါကန့ၣ်ဒုးဘၣ်ဃးလၢကစီၤပၤဒုးအပနၢ်ဒုး အတၢ်လီၤမၢ်ဒုးအါမးတဲဝဲ, ဒီးမ့ၢ်ယၤပှၤဟုၣ်ပနၢ်ဒုးနၤလၢ်ဒုးတဲဝဲ. အပှၢ်ဖါတံၢ်, ဘၣ်ဃးလၢနတၢ်လီၢ်တၢ်ကျဲကျါဒီး ယတဟဲတုၤနီတဘျီဒီးတဲဝဲ, ယကဟဲဟုၣ်ဒီးနပနၢ်ယၤလဲၣ်တဲဝဲ. ယပီဟဲတဘျီညါအံၤဒီး ယဟဲစးကွၢ်ပၠးကါအံၤန့ၣ် တဒ့ဘၣ်အဂၤဘၣ်တဲဝဲ. ယဲဒၣ်န့ၣ် တမ့ၢ်လၢယဟဲဟုၣ်ယဟဲဘျၣ်ဘၣ်, တမ့ၢ်လၢယဟဲပှ့ၤဘၣ်တဲဝဲ, ဒီးတမ့ၢ်နဟဲပှ့ၤဒီးနဟဲမၤလဲၣ်တဲဝဲ, နဟဲကွၢ်ယၤအံၤ ဒ်သိးနဟဲဟုၣ်ဒီး, ဟၢ တဲဝဲ တမ့ၢ်ယဟဲဟုၣ်ယဟဲပှ့ၤဘၣ်တဲဝဲ, ယဟဲဃ့အီၣ်နၢ်တဲဝဲ. အါ နအိၣ်နဃ့အီၣ်ယၤသ့ဝဲလဲၣ်တဲဝဲ. အါ သ့ဝဲဒီး, အံၤန့ၣ် ယအီၣ်မ့ၢ်လၢာ်ဟီန့ၣ် ဘၣ်ဃးလၢ နကစၢ်စီၤပၤန့ၣ် ကဘၣ်ဟ့ၣ်ယၤလၢတၢ်တမံၤတဲဝဲ. ယအီၣ်မ့ၢ်တလၢာ်ဘၣ်ဟီန့ၣ် ယကအိၣ်ကဲကုၢ်ဒီးဖဲဘၣ်ဃးလၢပနၢ်သ့ၣ်တဖၣ်န့ၣ် ယကကွၢ်န့ၢ်က့ၤအီၤခဲလၢာ်လီၤ. နတလိၣ်ကွၢ်လၢၤဘၣ်တဲဝဲ. ပှၤဖိဒိၣ် ပနၢ်ဒီဒုညါ နအီၣ်ကလၢာ်ယၤလဲၣ်. အါလၢ်, အီၣ်ဒုးလၢာ်ဝဲတဲဝဲ. မ့ၢ်တပှၢ်တၢၢ်ယၤနဒၣ်ဒုး နအီၣ်မ့ၢ်တလၢာ်ဘၣ်ဒုး နကဘၣ်ကဲကုၢ် နကဘၣ်ကွၢ်ပနၢ်ဖဲအံၤတဲဝဲ. အီၣ်လၢာ်လံ, အၢ တဲဝဲ. မ့မ့ၢ်ယၤန့ၣ် ယက့ၤတဲဘၣ်ကစၢ်စီၤပၤဒ်နီၤ. ပှၤတထံၣ်ညါန့ၣ် ဝဲဟူးထီၣ်ဒီးဝဲက့ၤ, အဝဲက့ၤက့ၤက့ၤတုၤဝဲန့ၣ် ဘၣ်လီၤဝဲနတဲကစၢ်စီၤပၤန့ၣ်အပျဲၢ်နီၤ. ဒီးဘၣ်လီၤ တဲဝဲပျဲၢ်ဖိဘီၣ်ဖိ, ဒီးမုၢ်တဘၣ်လါတဘၣ်ဒံးဒီး နဟဲက့ၤဟီလံတဲဝဲ. အံၤ, တဒံးဘၣ်ဂၤဘၣ်ခါကန့ၣ်ဒုး ပှၤဒီဖိပၢ်ဒီမံၤပှၢ်ခံဂၤဒုး တထံၣ်ဘၣ်မဲာ်နါနီတဘျီယံၤဘၣ်. ပှၤခံဂၤဒုးမဲာ်သီနါသီယံၤလဲၣ်. ယဆိကမိၣ်လၢကဟဲပှ့ၤပနၢ်တမ့ၢ်ဘၣ်, အတၢ်ဟဲဃ့အီၣ်နပနၢ်တဲဝဲ. ဒီးဟဲဃ့အီၣ်ယၤန့ၣ်ဒုးန့ၢ်ဝဲလဲၣ်တဲဝဲ. တၢ်ဆိကမိၣ်ဝဲပလဲၤဟံးန့ၢ်ခီလီဧါ. တမ့ၢ်ဘၣ်တဲဝဲ. အအီၣ်ဝဲမ့ၢ်လၢာ်ဟီန့ၣ်ဒုး ဘၣ်ဃးလၢ နတၢ်ထူးတၢ်တီၤအိၣ်န့ၣ် နကဘၣ်ဟ့ၣ်လီၤတမံၤတဲဝဲ. အအီၣ်ဝဲမ့ၢ်တလၢာ်ဘၣ်ဟီန့ၣ် ဘၣ်ဃးလၢနပနၢ်တကရၢၢ်န့ၣ် အဝဲကကွၢ်န့ၢ်ကနၤခဲလၢာ်လီၤတဲဝဲ. ပှၤပနၢ်ဒီဒုညါဒုးအီၣ်ဝဲလၢာ်ပၠးလီၤတဲဝဲ. ဒီးသ့ၣ်ညါဘၣ်န့ၣ် အီၣ်ဝဲလၢာ်တလၢာ်န့ၣ် မ့ၢ်က့ၤတဲဘၣ်နၤမၢတဲဝဲ. ဘၣ်ပိာ်တဲဝဲဒုး ကန့ၢ်အါထီၣ်ဒီးပျဲၢ်ကွၢ်ပနၢ်ဖဲန့ၣ်ခံဂၤဒုးကဲးလံနီၤ. နတဲကစီၤပၤန့ၣ် ဆိကမိၣ်ဒၣ်န့ၣ် တထံၣ်ညါန့ၣ် ဝဲလဲၤလီၤနီၤ. အဝဲလဲၤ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 ဝဲတုၤလၢ နတဲကၠီၤကၢၣ်ဒိၣ်လၢအီၣ်တၢ်ဆူၣ်န့ၣ်နီၤ. ကဲဖဲလဲၣ်ဖိဒိၣ် နၤလၢ်တဲဝဲ. ပှၤမုၢ်သးအီၣ်ပနၢ်န့ၣ်နၤလၢ်, ဒီးယၤလဲၣ်တဲဝဲဖါတံၢ်. နဘၣ်အီၣ်ခဲလၢာ်အီၤတဲဝဲ, နအီၣ်မ့ၢ်တလၢာ်ဘၣ်န့ၣ် နၤဒုးပှၤဝဲဒုး နကဘၣ်ကဲကုၢ် နကဘၣ်ကွၢ်ပနၢ်ဖဲလီၤတဲဝဲ. မၤလံတဲဝဲ, ယအီၣ်မ့ၢ်လၢာ်ဃီမးတဲဝဲ. နအီၣ်မ့ၢ်လၢာ်ဃီဒီး ယကဟ့ၣ်နၤလၢထူန့ၣ်တကတံၢ်တဲဝဲ. နကဘၣ်ဟ့ၣ်တပှၢ်တၢၢ်နီၤတဲဝဲ. ဟ့ၣ်နၤတပှၢ်တၢၢ်လံတဲဝဲ, နအီၣ်မ့ၢ်တလၢာ်ဘၣ်ဒီး ဘၣ်ဃးလၢပနၢ်တဒူၣ်ဒီး ယတမၢလၢယပျဲၢ်ကွၢ်လၢၤဘၣ်တဲဝဲ, နကဘၣ်ဟံးမူဒါ နကဘၣ်ကွၢ်ခဲလၢာ်လီၤတဲဝဲ. ဟဲဒၣ်ဝဲတဲဝဲ ယကဟံးမူဒါယကွၢ်ဒၣ်ဝဲနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် တဲဝဲပျဲၢ်ဖိဘီၣ်ဖိ, မၤတဘၣ်ဘၣ်တဲဝဲ, မူထီၣ်ပနၢ်တဒု က့ၤမူလၢ တဲဝဲ နူပူၤလၢ က့ၤမူလၢနူပူၤန့ၣ်တဲဝဲ. ကဲ အအံၤဖိဒိၣ်တဲဝဲ ဒိၣ် ဟဲပၠးခံလံတဲဝဲ. ပှၤတထံၣ်ညါန့ၣ် ဝဲလဲၤဝဲနီၤ. အဝဲလဲၤလဲၤတုၤလၢနတဲကစီၤပၤခူဝ့ၢ်တဘျီညါန့ၣ်နီၤ. ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိန့ၣ်နီၤ တဲဝဲ ကဲ အအံၤဒုး ပကဘၣ်ကိးလီၤကါလီၤပနၢ်တဒုအံၤ တဲဝဲ ပကဘၣ်မၤသံအီၤ ဝံၤတဘျီညါန့ၣ် ပကဘၣ်ဖီန့ၢ်ပှၤဒီဖိပၢ်ခံဂၤအံၤ တဲဝဲ. တထံၣ်ညါန့ၣ် ပှၤကိးလီၤကါလီၤ ပှၤဒီးပနါညါန့ၣ် ပှၤဒီလီၤဒုးဝံၤလၢာ်လံနီၤ. ပှၤဒီလီၤဝံၤလၢာ်တထံၣ်ညါဒုး ပှၤမၤ ပှၤဖီၣ်လီၤန့ၢ်လၢနတဲလၢကကနးနးလၢနတဲဟဲလ့စံဘၣ်ယံလီၤနီၤ. လၢမ့ၢ်လဲၤတၢ်သူယံလီၤ နတဲပှၤဖီၣ်န့ၢ်တဲကၠီၤကၢၣ်ဒိၣ်ဒီးဒီမံၤပှၢ်ခံဂၤန့ၣ်နီၤ. တထံၣ်ညါဒုး ပှၤဖီၣ်ဝဲတကၠိဖိဒုး တၢ်မံညီယဲနၤနၤ တၢ်မံလၢတထံၣ်ညါဒုး ကဲဖိဒိၣ် အအံၤဒုးနအိၣ်ကတဲာ်ကတီၤပာ်နသးဒုးဝံၤလံဧါဒဲးနၤတဲဝဲ. အိၣ်ကတဲာ်ကတီၤပာ်သးဝံၤဖးယံာ်လံဒီး တဲဝဲလၢအဒုးထးခိၣ်ထံလီၤတကဲလၢ ပှၤကမ့ၢ်နၢမူထီၣ်တဲဝဲ လီၤဘဲမးလီၤဘဲလဲၣ်တဲဝဲ. ဂ့ၤလံတဲဝဲ နမ့ၢ်လီၤဘဲခါကန့ၣ်ဒုး ပကဘျၢလီၤန့ၢ်လီၤနီၤ. ပှၤဘျၢလီၤန့ၢ်ဝဲလၢတဲလီၤခီဖးဒိၣ်ပူၤန့ၣ်နီၤ တဂၤတဘ့ၣ်. ကဲ နဒၣ်ပၢ် နကဘၣ်အိၣ်ဆိးတၢ် နကဲလၢတၢ်ဒိၣ်တၢ်ပှၢ်ဒီးတဲဝဲ နကဲလၢတၢ်ခိၣ်တၢ်နၢ်ယါဒီး နကဘၣ်အိၣ်ဆိးနီၤ. ပှၤတထံၣ်ညါဒုး ဝဲကွၢ်ဃီၤဒၣ်နတဲ အမၤကၠီၤကၢၣ်ဒိၣ်မဲာ်န့ၣ် တထံၣ်ညါဒုးသံလၢဒီး တဲဝဲမၤသဒါဧၢ, နတၢ်မၤခိၣ်ဒုး ပှၤယမၤဘၣ်ပ့ၣ် ယမၤဘၣ်ကဲ ယမၤဘၣ်ကီလံလံ တဲဝဲ. ပှၤတထံၣ်ညါဒုး အီၣ်ဟီအီၣ်ဟီပၢ်တဲဝဲ, လိၣ်တဲာ်ပိၢ်တဲာ်အါတၢ်ဘၣ်, နကန့ၢ်ဘၣ်လၢထူတကတံၤညါတဲဝဲ, နအီၣ်မ့ၢ်လၢန့ၣ် နဖၢန့ၣ်ကကးပၠး နကန့ၢ်ဘၣ်ပၠးထူတကတံၤတဲဝဲ, နတလီၤကီတဲဝဲ, ပှၤလီၤကီတလီၤကီ, တၢ်မၤတၢ်မၤတခိၣ်ဒီး ဒ်ယံာ်ဒီး ဒ်နးထီၣ် ဒ်ဒိၣ်ထီၣ်လီၤမုၢ် နတၢ်ဒုးသံလံဧါဒုးတဲဝဲ. အီၣ်ဟီအီၣ်ဟီတဲမ့ၢ်နၤ မ့ၢ်တဲနၤလၢအီၣ်န့ၣ် လိၣ်တဲာ်ပိၢ်တဲာ်အါတၢ်ဘၣ်. တထံၣ်ညါန့ၣ် အပၢ်အီၣ်အီၣ်ဝဲဒၣ်ပှၤတဲဝဲ, မၤတပ့ၢ်လၢၤဘၣ် တဲဝဲမၤသဒါဧၢ, အီၣ်ကဒါက့ၤနၤန့ၣ်နီၤ. ပှၤတထံၣ်ညါန့ၣ်ဒုး ကၠီၤကၢၣ်ဒိၣ်လၢအီၣ်တၢ်ဆူၣ်ဒုး ပှၤဆ့ၣ်နီၤကဝီၤကံၢ်လီၤဘၣ်ဘၣ်နၤ တဒးဝဲတၢ်ညၣ်နၤ တလိၣ်တမီၤ တလိၣ်တမီၤ, တဒးတဒးကၠိဖိလၢာ်ဝဲတလီခီနီၤ. အမံၤ ဒ်သိးလၢနတဲကစီၤပၤန့ၣ် န့ၢ်လီၤဒီးလၢသီတလီခီနီၤ, ပှၤဝဲတဒးတဒးပှ့ၤနီၤ, ကစီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤနီၤ, ဒူဖိတဝီဖိမ့ၢ်ဂ့ၤ ဟဲကွၢ်ဝဲ, အ့ဟ့ဒီး ပှၤကညီအီၣ်ဒၣ်ကဒုး တထံၣ်ဘၣ်နီတဘျီဒီး ပှၤကညီလၢဒီတကူဒီတကးမး အီၣ်ဒၣ်တလၢာ်တမီၢ်န့ၣ်ဒီး မ့မ့ၢ်ပှၤတဂၤဒီးကဲ ပှၤသူခိၣ်ဖိဒ်သိးပှၤဒီး အီၣ်ပသံးမးတၢ်အီၣ်တဘၢဘၢဒီး တၢ်ကဒုးဘၣ်ထံၣ်ဘၣ်နီတဘျီလံ တဲဝဲ တၢ်အံၤဒုး မ့ၢ်ပူၤနါဟီပှၤရၤအံၤတဲဝဲ. ပှၤတထံၣ်ညါဒုး နဝဲအီၣ်အီၣ်တကၠိဖိန့ၣ် အတၢ်လၢာ်ကၠီၣ်နၤနီၤ. ပှၤတၢ်လၢာ်တထံၣ်ညါဒုး ဒ်သိးလၢနတဲ ကစီၤပၤန့ၣ် ကွၢ်ဃီၤဒၣ်န့ၣ် အခါအီၤနီၤ. အ့ဒီးတဲဝဲဖိဒိၣ် နတၢ်ဒုး နအီၣ်ညီလၢတပှၢ်တၢၢ်မုာ်နီၤ တဲဝဲ. အါ တၢ်ပဃ့အီၣ်နတၢ်ဒုးပအီၣ်လၢာ်ဝဲဒီး တဲဝဲဖါတံၢ်ဧၢ, တမ့ၢ်လၢပတဃ့အီၣ်နတၢ်ဘၣ်, တမ့ၢ်တဲဝဲ ပဃ့အီၣ်နတၢ်ဒုး ပမုၢ်လၢ်လၢပအီၣ်လၢာ်ဝဲဒီး တဲဝဲ. တၢ်ပအီၣ်မ့ၢ်တလၢာ်ဘၣ်ဒီး ပကဘၣ်ကွၢ်န့ၢ်လၢပနၢ်ဒီး ပကွၢ်မုာ်ဝဲလဲၣ်နၤ တဲဝဲ. ခါကန့ၣ်ဒုးယအီၣ်လၢာ်လံ တဲဝဲ. နတဲလၢနကဟ့ၣ်ယၤလၢထူတကတံၤန့ၣ် မ့ၢ်တပှၢ်တၢၢ်ဧါ တဲဝဲ. အါ လဲၤဖီၣ်န့ၢ်အီၤ တဲဝဲ. ခါန့ၣ်အိၣ်မးလၢတဲဝဲနူၢ်ခီၣ်ထံးန့ၣ် မၤလီၤပာ်န့ၢ်နၤဒုးဝံၤလဲၣ် တဲဝဲ. ဆိကမိၣ်သးမ့ၢ်တဝံၤဘၣ်ဒီး က့ၤထီၣ်ကၠီၤလၢဒၢးဝံၤနၤဒုး နကဘၣ်ကွၢ်ညီပနၢ်ဖဲဒုးဖျိးနစိၤလီၤ တဲဝဲ. တထံၣ်ညါဒုးနအီၣ်လၢာ်ယၤဒုးတလိၣ်ဘၣ် တဲဝဲ. လဲၤဖီၣ်န့ၢ်က့ၤအီၤ. ပှၤနီၤ တထံၣ်ညါဒုးခံဂၤဒုးသူၣ်ခုသးခုနီၤ နတဲဒီမံၤပှၢ်ခံဂၤန့ၣ်, နထံၣ်ယၤပၢ်ယၤအံၤ, ယၤအံၤယတဲနၤလံ, ယတဲနၤယဟးကူၣ်တၢ်သ့ ယဟးကူၣ်တၢ်ဘၣ်, နကိးမၤဒီးယၤဒုးတကမၣ်ဘၣ်မ့ၢ်ဧါ တဲဝဲ. တဲဝဲတကမၣ်ဒီး တကမၣ်, ကမၣ်ဝဲလဲၣ် တဲဝဲနတၢ်, တၢ်မ့ၢ်တၢ်လၢ မ့ၢ်အီၣ်တဘျီဘျီဒီး ပှၤသူၣ်လၢသးလၢာ်လၢတၢ်တခါန့ၣ်လဲၣ် တဲဝဲ. တဘၣ်တၢ်နီတမံၤဘၣ် တဲဝဲပၢ်, ခါကန့ၣ်ဒုး လဲၤမၤန့ၢ်လၢတဲပီဘီတဟီ တဲဝဲ, ပကလူလီၤတဂၤတဝၢ် တဲဝဲ. ပှၤတထံၣ်ညါဒုး ပှၤဝံထီၣ်ဝဲဒၣ်နတဲဘၣ်ညီတဂၤတဝံလၢမုာ်မုာ်ယဲနၤ. ကဲ အအံၤဒုး ပက့ၤအိၣ်ဘှံးအိၣ်သါနီတတဲတတီဒီး ပတၢ်ဖံးတၢ်မၤမ့ၢ်အိၣ်ဒီး ပမ့ၢ်ဘၣ်ဟးကူၣ်ဒီး ပကဟးကူၣ်ဒီး တဲဝဲ. ပတၢ်ဖံးတၢ်မၤ ကဲဝဲဒၣ်ပတၢ်ဖံးတၢ်မၤမ့ၢ်တအိၣ်ဘၣ်ဒီး ပကအိၣ်ဃိဒိကန့ၣ်လီၤ တဲဝဲ. တထံၣ်ညါဒုး အဝဲဟးဒၣ်န့ၣ်ဘၣ်ဒီးကတံာ်တာ်ညီလၢ နတဲဘူးထီၣ်ညီလၢ်လၢ်ယဲနီၤ. တထံၣ်ညါန့ၣ် အဝဲပှ့ၤထီၣ်ဝဲက့ၤဝဲနီၤ. အဝဲက့ၤက့ၤနီၤ မ့မ့ၢ်လၢနတဲကၠီၤကၢၣ်ဒိၣ်အမါန့ၣ်ဒုး အိၣ်ခိးကွၢ်လီၤမးမးလီၤနီၤ. အ့ ဒီးသးဝၤတဂၤဒုးမ့ၢ် အတၢ်လဲၤတၢ်က့ၤဖဲလဲၣ် ဒီးသးပၢ်တဂၤတဲဝဲ မ့ၢ်အတၢ်ဟးကူၣ်တၢ်ဒုးကလဲၣ်မံမံၤလဲၣ် တထံၣ်ပၢၢ်ထီၣ်နီတဘျီတဲဝဲ. မ့ၢ်ပှၤမၤသံဖျိးလံဟီဧါခံဂၤအံၤတဲဝဲ. ဝဲအိၣ်ခိးအိၣ်ခိးအိၣ်တကၠိဖိဒီးတၢ်ပၢၢ်ထီၣ်လံနီၤ တၢ်က့ၤတဲဒုး ပှၤ နံၤနူနံၤနူခံဂၤန့ၣ်နီၤ သူၣ်ဖှံသးညီနီၤ. ဟဲက့ၤတဲဒၣ်ခံဂၤန့ၣ် ပှၤတထံၣ်ညါန့ၣ် ဟဲက့ၤတုၤဂီၢ်န့ၣ် ကိးဝဲ ဝ့ၢ်ပှၤမုၣ်ပှၢ်, ဝ့ၢ်ပှၤမုၣ်ပှၢ် ဟၢ ပှၤပှၤဖုပှၢ်ဧၢ, နလဲၤပသံးဒၣ်တထံၣ်ညါဒုး လဲၤဟီဒုးအိၣ်ခိးပသံးနၤ လၢဒၢးဒ် ပှၤခိးတကဲခိးတကီလၢာ်ဒီး တဲဝဲဘူၣ်ဃုညီလၢသီတဂၤဟီဒီး အလၢ်ပှၤမုၣ်ပှၢ် တၢ်ပတဲနၤလံဒီး ပလဲၤကူၣ်တၢ်ဒီး ပတဲနၤပလဲၤကူၣ်တၢ်ဒီး မ့ၢ်ဝဲပလဲၤကူၣ်တၢ်န့ၣ်ဒီး ပကူၣ်မ့ၢ်ဝံၤဒီး ပကဟးက့ၤယၤဒီး တၢ်ခါကန့ၣ်ဒီး ပကူၣ်တဝံၤဒီး မၤဘၣ်တဲဝဲ ပဟးက့ၤဒုး ပဟးက့ၤတသ့ဘၣ်တဲဝဲ. အၢ ဒီးကန့ၣ်ဒီးတဲဝဲ, ဒီးခါကန့ၣ်ဒုး ဟဲက့ၤတုၤလံနီၤ မ့ၢ်ယၤဒီးပၢ်ခံဂၤ ဟဲက့ၤတုၤလံတဲဝဲ. တထံၣ်ညါန့ၣ် အဝဲစၢးထီၣ်ဝဲထူ တတဲန့ၣ် ကြၢးတထံၣ်ညါန့ၣ် အမါကွံာ်ထီၣ်ဝဲအ့ ဒီးပှၤဖုပှၢ်ဧၢ, နလဲၤန့ၢ်ပသ့ၣ်မးထူတဒူၣ် နလဲၤန့ၢ်ဖဲလဲၣ်နၤ တဲဝဲ. ပှၤတမ့ၢ်ဘၣ် ထူတကျးဒီး လၢပလဲၤကူၣ်တၢ်ဒီးနပၢ်န့ၣ်လီၤ ပလဲၤန့ၢ်တဲဝဲ. အ့ဟ့ဒီး ပှၤဟးကူၣ်တၢ်ဒီဒီနံၣ် ခံနံၣ်သၢနံၣ်မးဒီး ပှၤတန့ၢ်ထူပှဲၤဒီး နဲဒၣ်ဒီးတလါဖိလီၤ နန့ၢ်ပသ့ၣ်မးထူဘၢဘၢညါဒ်တဲဝဲ. အလၢ်ဝဲဒၣ်ပခုပကူၣ်တၢ်ဂ့ၤတဲဝဲ. အၢဒီးတဲဝဲ, ထံၣ်ညါန့ၣ် ပှၤတဲကၠီၤကၢၣ်ဒိၣ်န့ၣ် မနုၤအမံၤပှၢ်ဒီး အဲၣ်အီၤဒိၣ်ထီၣ်မးဒိၣ်ထီၣ်လီၤနီၤ. ပှၤတဲဝဲသးမၤတၢ်ဒီး ကနးတဲဝဲ, တၢ်မ့ၢ်တၢ်ဒီး အမံၤပှၢ်န့ၣ် တၢ်ဘၣ်ဒိအနးဖဲ ဘၣ်အီၣ်တၢ်တဖျါတဖျါန့ၣ်လီၤနီၤ. ပှၤထံၣ်ညါန့ၣ် ဝဲအိၣ်ဒီးဝဲဒၣ်ဖဲန့ၣ်လီၤ. အိၣ်အိၣ်ညီပှၤထီၣ်ဘးညါလၢ တဲခံလါသၢလါယ့ၤနီၤ, ကၠီၤကၢၣ်ဒိၣ်ဒုနီၤ အိၣ်ဒီးမၤအီၣ်တၢ်ဖံးတၢ်မၤဒုနီၤ, တၢ်ဖံးတၢ်မၤတၢ်တဒူၣ်န့ၣ်လီၤနီၤ. အိၣ်ကဒီးပှၢ်နီၤ တၢ်ကၢၣ်တၢ်ကျူဒီးသးဒိၣ်လံ လဲၤတဲဝဲပၢ်န့ၣ် ပှၢ်ပၢ်တဲဝဲ အိၣ်ပသ့ၣ်ယၤခံလါသၢလါဒ် အိၣ်ဘၣ်ကဲအိၣ်ဘၣ်ကီလဲၤလဲၤနၤတဲဝဲ, တၢ်ဒုးပကဘၣ်ဟးဃုဒီးတၢ်ဖံးတၢ်မၤဒီးအီၤဒီး တဲဝဲ, အိၣ်ကၢ်သ့ၣ်ဒီး ပှၤအိၣ်တကဲအိၣ်တကီလၢၤယ့ၢ်ဘၣ်တဲဝဲ, ဒီးမ့ၢ်တဲဝဲ ကလဲၤဃုဒီးတၢ်ဖံးတၢ်မၤဖဲလဲၣ်နၤတဲဝဲ နဒၣ်အံၤတဲဝဲ, တၢ်ဖံးတၢ်မၤဒုးမ့ၢ်လဲၤဃုဒုးဘၣ်ဝဲဒီးတဲဝဲ, အအံၤဒုးတဲဝဲ ပှၤ ပမ့ၢ်လဲၤက့ၤတၢ်တဝီညါဒီး ပကမၤက့ၤကတၢၢ်တဝီလီၤတဲဝဲ, လၢခံလၢခံဒုးတမၤလၢၤဘၣ်တဲဝဲ, ပကမၤက့ၤလၢအကတၢၢ်တဝီဒီး ပကယါလၢဖးန့ၣ်လီၤတဲဝဲပၢ်, အဟ့ ယါလၢဖးန့ၣ်ယါလဲၣ်နဒၣ်န့ၣ်, ယါလၢဖးန့ၣ်ဘၣ်ဒီးတပျၢ်ထံၣ်ဒုးသံလံ ဒီးတဲဝဲ တပျၢ်န့ၢ်ဝဲလဲၣ်နၤပၢ်တဲဝဲ, ပမ့ၢ်မၤဝဲဒီးပမၤမုာ်နီၤလီၤဒီး နမၤနမၤလၢတပျၢ်ဝဲဒီးကျိးပျုၤဝဲလဲၣ်, ဒီးတဲဝဲနၤအီၣ်နမၤဖိတဘူၣ်ဒီးတဲဝဲ နဆိကမိၣ်ယၤ ယကဲနမၤ အဒ်သိးလၢအဒိၣ်ဃုဂၤန့ၣ် တဒ်သိးဘၣ်တဲဝဲ, သးဒုးကနးလီၤတဲဝဲ, အၢဒီးတဲဝဲ, မ့ၢ်ကနးဒီးကနးယၤနီၤ, ပှၤဖဲန့ၣ်ဆၢကတီၢ်န့ၣ်ဝဲဒီးတဲ တဲတကိးတၢ်ဒီးဝံၤလံ, နတဲဒီမံၤပှၢ်ခံဂၤန့ၣ်နီၤ, ဒ်သိးလၢ နတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ တဲဝဲဒၣ်နတဲ အမါန့ၣ် ပှၤမုၣ်ပှၢ်ဧၢ တဲဝဲတၢ်တဝီညါဒီး မ့ၢ်သးလဲၤတၢ်ဒုးနီၤ ကဘၣ်ယံၤဧါ ကဘၣ်မီၢ်ဧါဒီး သးတသ့ၣ်ညါဘၣ် တဲဝဲ, အအံၤဒီးတဲဝဲ အိၣ်ခိးသးနီၤ တဲဝဲ အအံၤဒုးမ့ၢ်ကတ့ၤတၢ်လၢခံလါသၢလါဒီး သးတဲလီၤတံၢ်တသ့ဘၣ်တဲဝဲ, သးကလဲၤက့ၤတၢ်တဝီညါသ့ၣ်ဒုး ဘၣ်ဒီးအလီၢ်ခံကတၢၢ်တဝီလီၤတဲဝဲ, လၢခံလၢခံဒီးသးတလဲၤလၢၤယ့ၢ်ဘၣ်တဲဝဲ, အၢဒီးနီၤ တထံၣ်ညါန့ၣ် ဝဲစံၣ်လီၤဒီးဝဲလဲၤနီၤ, ပှၤနီၤ ဝဲလဲၤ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 နီၤ ပှၤတထံၣ်ညါန့ၣ်ဒုး ဝဲလဲၤနတဲဘၣ်ဃးလၢပှၤတဝီဖဲန့ၣ်တကျးဒီး ဝဲလဲၤပြၢဒီးဝံၤလၢာ်လံနီၤ ဝဲလဲၤအီၣ်ဒီးဝံၤလၢာ်လံ, ပှၤတဲဝဲ ပၢ် အဒုးပကလဲၤက့ၤတဝီလီၢ်ခံကတၢၢ်တဖျၢၣ်လီၤတဲဝဲ, ပကလဲၤညီလၢတဲဝဲ ပှၤတဝီလၢ အကတၢၢ်တဖျၢၣ်န့ၣ်တဲဝဲ, ပှၤတဝီကတၢၢ်တဖျၢၣ်န့ၣ် အိၣ်ဒီးကစီၤပၤခူဝဲဒီးအိၣ်ဒီးဖဲန့ၣ်တဝ့ၢ်ယ့ၢ်တဲဝဲ, တထံၣ်ညါန့ၣ် ဝဲလဲၤဝဲနီၤ ဝဲလဲၤလဲၤလဲၤ ပှၤတထံၣ်ညါန့ၣ် ဝဲထံၣ်ဒီးဝဲလၢနတဲကစီၤပၤန့ၣ်နီၤ အပျဲၢ်ဖိအဘီၣ်ဖိန့ၣ်နီၤ တၢ်ဟးက့ၤလီၤဒီးဝဲဒၣ်နတဲကဆီန့ၣ်နီၤ, ဟးက့ၤလီၤဒီးကဆီသီဝဲကျိကျိကျါကျါ ကျိကျိကျါကျါအံၤဒီး ကၠီၤကၢၣ်ဒိၣ်ကွၢ်ဝဲ ပှၤဒီးပှၤတဒူၣ်မၤဒီးကဆီရးလ့နၤနီၤ, တထံၣ်ညါန့ၣ် ကးဝဲဒီးခွါတဲဝဲ သုဟးက့ၤဖဲလဲၣ်နၤတဲဝဲ, တမ့ၢ်ဘၣ်တဲဝဲ ပဟးက့ၤလီၤမုၢ်ကီးလၢထံခံန့ၣ်တဲဝဲ, ဒီးသုက့ၤဖဲလဲၣ်တဲဝဲ, ဒီးပက့ၤလၢတဲဝဲကစီၤပၤခူဝ့ၢ်န့ၣ်ဒီးတဲဝဲ, ဒီးမ့ၢ်တၢ်တကျးဒီးကဲဝဲကစီၤပၤကဆီလဲၤလဲၤလီၤဒီးနီၤ, ဘၣ်ဃးလၢတၢ်တဒူၣ်ဒီးကစီၤပၤကဆီလဲၤလဲၤလီၤတဲဝဲ, အပှၤအံၤ တဲဝဲကစီၤပၤကဆီတဒူၣ်ဒီးကွၢ်ဒုးဂ့ၤနၤတဲဝဲ, အအံၤဒုး ပှၤယမိၣ်သးအီၣ်ပၠးနီတဒုတဲဝဲ, အ့ဟ့နၤဒီး ဒီးဖိဒိၣ်နအီၣ်ကလၢၤဝဲလံ တဲဝဲကဆီဒီဒုညါဒီး နအီၣ်မ့ၢ်လၢၤဒုးနၤဒုး နမ့ၢ်ဝဲကူပှၤကညီလၢပၠးလီၤတဲဝဲ, အလၤအီၣ်လၢၤယၤတဲဝဲ, အ့ဟ့နၤဒီးကလဲၣ်နၤဒီး ဖိဒိၣ်တၢ်ဒုးဃ့အီၣ်ညီလၢကဆီဒီး, အၢတဲဝဲ, အအံၤမ့ၢ်ယထီၣ်ပၠးအခံနီၤ, တထံၣ်ညါန့ၣ်နီၤ ဝဲထီၣ်ဆ့ၣ်နီၤအိၣ်လၢနတဲပှၤကဆီ နတဲထံၣ်ညါန့ၣ်နီၤ ဝဲထီၣ်ဆ့ၣ်နီၤအိၣ်ညီလၢနတဲပှၤကဆီ အဂီၤကၢ်ပူၤန့ၣ်ဃဲနီၤ တဲဒီမံၤပှၢ်ခံဂၤနီၤ ထံၣ်ညါဒီးက့ၤလံနီၤ ဝဲက့ၤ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 တုၤညီလၢနတဲကစီၤပၤခူဝ့ၢ်လံ, ကဲ အဒုးတဲဝဲဖိဒိၣ် နစံၣ်လီၤအိၣ်ခိးယၤဖဲတဲဝဲ, ယက့ၤတဲဘၣ်ညီလၢတဲဝဲကစၢ်စီၤပၤဒ်တဲဝဲ, အၢဒီးနက့ၤတဲဘၣ်ဒ်, တထံၣ်ညါန့ၣ်ဝဲန့ၣ်နီၤ ကစီၤပၤပျဲၢ်န့ၣ်ဒုး အဝဲက့ၤနီၤ အဝဲက့ၤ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 ဒီးဘၣ်လီၤတဲဝဲ, ပျဲၢ်ဖိဘီၣ်ဖိ, ဒီးနလဲၤဒၣ်ဟးက့ၤလံ တဲဝဲ သုလဲၤဖံးလဲၤမၤဟးက့ၤလံဧါ, အၢ တဲဝဲဟးက့ၤလံတဲဝဲ, ပှၤတမ့ၢ်ဘၣ်အံၤ တဲဝဲကစၢ်စီၤပၤ ပှၤတဂၤဒုးတထံၣ်ဘၣ်နီတဘျီယံၤဘၣ်တဲဝဲ, အတၢ်ဟဲန့ၣ်ဒုးမ့ၢ်တၢ်ဒၣ်န့ၣ်မ့ၢ် အဖါတံၢ်ဧါ မ့ၢ်အပၢ်ဒုးတယာ်တဘၣ်ဘၣ်တဲဝဲ, အတၢ်ဟဲဃ့အီၣ်လၢနကဆီန့ၣ်တဲဝဲ, အ့ဟ့ဒီးတဲဝဲ ကဆီဒီဒုညါအီၣ်ဝဲကလၢၤအီၤတဲဝဲ, ဒီးသ့ၣ်ညါဘၣ်န့ၣ်တဲဝဲ တၢ်တဲဝဲအီၣ်လၢၤယၤတဲဝဲ, အၢ တဲဝဲ, အီၣ်မ့ၢ်လၢၤဒုး ယကလဲၤကွၢ်ကၠူၣ်ပၠးဒ်နီၤ ပှၤဖဲန့ၣ်ဆၢကတီၢ်န့ၣ်ဒုး အဝဲလဲၤလီၤကွၢ်ကၠူၣ်ဝဲ, အဝဲလဲၤကွၢ်ကၠူၣ်ဝဲထံၣ်ဝဲလၢနတဲကၠီၤကၢၣ်ဒိၣ်ဒၣ်မံၤပှၢ်န့ၣ် ဆ့ၣ်နီၤဝဲဒၣ်ဖဲန့ၣ်နီၤ, ဖဲလဲၣ်ဖိဒိၣ်, ပှၤတဲပှၤဃ့အီၣ်ကဆီန့ၣ်နၤတဲဝဲ, အၢ ယၤလဲၣ်တဲဝဲ, ပှၤအံၤ ကဆီဒီဒုညါနအီၣ်ကလၢၤဝဲလဲၣ်နၤတဲဝဲဖိဒိၣ်, ပှၤသ့ၣ်ညါဘၣ်အီၣ်လၢၤတလၢၤဘၣ်ဒီး ယမ့ၢ်သးအီၣ်ပၠးယဲတဲဝဲ, ဒီးနကအီၣ်ညီတပှၢ်တၢၢ်လၢ် တဲဝဲ, ဒီးယကအီၣ်တပှၢ်တၢၢ်လၢ် မၤယၤ တဲဝဲ, နအီၣ်မ့ၢ်တလၢာ်ဘၣ်ဒီး ဘၣ်ဃးလၢကဆီတဒူၣ် ယကမၢနကွၢ်တဂၤလီၤ တဲဝဲ, နအီၣ်မ့ၢ်လၢာ်ဟီန့ၣ် ယကဟ့ၣ်လီၤနၤလၢ တဲဝဲ, ထူန့ၣ်နီၤ ပှဲၤညီလၢဘုဖီတဖျၢၣ် တဲဝဲ, စ့န့ၣ် ပှဲၤညီလၢဘုဖီတဖျၢၣ် တဲဝဲ, မ့ၢ်တပှၢ်တၢၢ်ဧါ တဲဝဲ ဖါတံၢ် အလၤတမ့ၢ်ဒီးဘၣ်လဲၣ်, နအီၣ်မ့ၢ်တလၢာ်ဘၣ်ဒီး ဘၣ်ဃးဒီးတၢ်သ့ၣ်တဖၣ်ဒီး နကဘၣ်ကွၢ်ခဲလၢာ် နကဘၣ်ဟံးမူဒါအီၤ တဲဝဲ, တဲဝဲ မ့မ့ၢ်ဒ်န့ၣ်န့ၣ် အိၣ်ခိးဆိတကၠိၢ်ဖိ တဲဝဲ, ယကလဲၤထီၣ်ညီလၢ တဲဝဲ, လၢပှၢ်ပူၤဒ် ယကလဲၤကျီထီၣ်ညီဝါ ယကတ့ထီၣ်ညီဘုဖီဆိဒ် တဲဝဲ, လဲၤကျီ တဲဝဲ လဲၤကျီပာ်အီၤ, တထံၣ်ညါန့ၣ် ဝဲလဲၤဝဲဒီးမံၤပှၢ်ခံဂၤန့ၣ်နီၤ, အဝဲလဲၤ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 တုၤတထံၣ်ညါန့ၣ်နီၤ ကျီန့ၢ်ဝဲဒၣ်နတဲဝါမံၤန့ၣ်နီၤ, ကျီန့ၢ်ဝဲဒၣ်ဝံၤတထံၣ်ညါန့ၣ် ဟးက့ၤကွံာ်လီၤဝဲဒၣ်န့ၣ်နီၤ, ဟးက့ၤကွံာ်လီၤဝဲတုၤတထံၣ်ညါန့ၣ် အဝဲတ့ထီၣ်ဝဲလၢနတဲဘုဖီန့ၣ်ခံဖျၢၣ်နီၤ, တ့ထီၣ်ဝဲဒၣ်န့ၣ် စ့တဖျၢၣ်ဒီးထူတဖျၢၣ်နီၤ, ထံၣ်ညါန့ၣ် တ့ဝဲဒၣ်ဝံၤလံနီၤ, တ့ဝဲဝံၤတထံၣ်ညါန့ၣ် ဒ်သိးလၢနတဲကစီၤပၤန့ၣ်နီၤ, အလီၤတၢ်ကလုၢ်လံ ကဲ ဒူဖိတဝီဖိမ့ၢ်ဂ့ၤနီၤ, စီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤ ခါကန့ၣ်ဒုး ဟဲကွၢ်တကိးဒံး တဲဝဲ ပှၤကအီၣ်ကဆီတဂၤ, ကဆီဒီဒုမးန့ၣ် ကအီၣ်ဝဲခံဂၤလီၤ တဲဝဲ, အအံၤဒုးဟဲကွၢ်တကိးနီၤ, ပှၤတထံၣ်ညါဒုး ဒူဖိတဝီဖိအိၣ်ဖဲလဲၣ်အိၣ်ဖဲလဲၣ်န့ၣ် ဟဲကွၢ်တၢ်ထံၣ်န့ၣ် ဝးဝးနီၤ, ပှၤနီၤ မ့မ့ၢ်လၢနတဲအပၢ်ဒုး တထံၣ်ညါဒုးသံ ကဘၣ်သံဝဲဒုး ကဘၣ်သံတီတီလီၤ, ပှၤသးန့ၢ်သးမၤလီၤဒုး တၢ်ဟးကူၣ်ဂ့ၤသးတၢ်တခိၣ်မူဒုး တၢ်လီၢ်ခံကတၢၢ်ဝီဒုး ကဘၣ်သံဆၢထၢၣ်ဝဲဒုး မၤတဘၣ်လၢၤဘၣ်တဲဝဲ, အအံၤဒုးတပူၤဘၣ်တဲဝဲ, တထံၣ်ညါန့ၣ်ကဲ ပျဲၢ်ဖိဘီၣ်ဖိ, အအံၤဒုး ဘၣ်ဃးဒီးကဆီတဒုဒုး မၤသံလီၤန့ၢ်အီၤတဲဝဲ, မၤသံလီၤန့ၢ်အီၤမ့ၢ်ဝံၤဒီး ကူလီၤကါလီၤန့ၢ်အီၤန့ၣ်တဲဝဲ, ကူလီၤကါလီၤန့ၢ်အီၤမ့ၢ်ဝံၤဒီး ဖီထီၣ်န့ၢ်အီၤတဲဝဲ, ဖီထီၣ်န့ၢ်အီၤမ့ၢ်ဝံၤဘျီညါန့ၣ် ဒုးအီၣ်ဒံး, အီၣ်မ့ၢ်တလၢာ်ဘၣ်ဒုး ဘၣ်ဃးလၢကဆီအဒု 10 20 ယကမၢကွၢ်က့ၤတဂၤလီၤတဲဝဲ, ကွၢ်ဝဲမ့ၢ်တကဲမးတဲဝဲ ယကမၤသံဝံၤအီၤဒံးနီၤ, တထံၣ်ညါဒီးပှၤကူလီၤပှၤကါလီၤလံနီၤ, ပှၤဖီထီၣ်န့ၢ်အီၤလၢနတဲကကနးနးယံလီၤနီၤ, တၢ်ကဆီဒီဒုညါန့ၣ် ကန့ၢ်ညီလၢနတဲကပၢၤဒုနီၤ, ကပၢၤဖးဒိၣ်ဒုကန့ၢ်ညီလၢအဖျၢၣ် 40 50 ယၤဒုနီၤ, အ့ဟ့နီၤ တထံၣ်ညါဒု ပှၤဂီၤလီၤန့ၢ်လံနီၤ တဘျီတကပၤနီၤ, ကဲ အအံၤဒုးဘျၢၣ်လီၤလၢခီပူၤဒုး ဘျၢၣ်သ့ဘၣ်တဲဝဲ ပကဂီၤလီၤန့ၢ်သုနီၤ ခံဂၤဒီးခံကပၢၤန့ၣ် အီၣ်တဲဝဲ, ပှၤတထံၣ်ညါဒုး အပၢ်ဒုးသးလၢ အပၢ်ဒုးကွၢ်လီၤဝဲဒၣ်ဒုးမဲာ်ထံလီၤဟီၣ်ညီန့ၣ်, အပှၤတဲဝဲ ပၢ်နကဲပိာ်ခွါဒီးနဘၣ်ဟီၣ်ယၤလဲၣ်နၤ တဲဝဲ အီၣ်ဟီအီၣ်ဟီတဲနၤ, နအီၣ်န့ၣ်အလၢဒၣ်တၢ်လီၤ တဲဝဲ နဒၣ်တဂၤ နအီၣ်ဒၣ်ဒီးမဲာ်ထံဒီးမဲာ်ကၠီၤကလဲၣ်နၤ တဲဝဲ, ပှၤတၢ်မၤတဒါဧၢ တၢ်ကပတထံၣ်ဘၣ်ပတအီၣ်ဘၣ်နီတဘျီတဲဝဲ, နမၤပသံးမးတၢ်တခါထံၣ်ဒုးသံလံ တဲဝဲ, အီၣ်ဟီအီၣ်ဟီတဘၣ်နီတမံၤဘၣ်နီၤ ပှၤဖဲန့ၣ်ဆၢကတီၢ်န့ၣ်နီၤ, အီၣ်ဝဲဒၣ်ဒ်နီၤ အီၣ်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 ပှၤနီၤ, အီၣ်ဒုးနီၤလၢာ်လံနီၤ, အီၣ်ဒၣ်လၢာ်တခံကပၢၤလံနီၤ ပှၤန့ၢ်ဃီဒီးနီၤ မ့မ့ၢ်လၢနတဲမံၤပှၢ်ဒီးပှၤတဲဝဲ, မၤတဒါဧၢ ပၢ်အီၣ်တကဲလၢၤဘၣ်တဲဝဲ, အီၣ်က့ၤနၤန့ၣ်နီၤ ပှၤန့ၢ်ဃီကၠီၤကၢၣ်ဒိၣ်န့ၣ် ကၠီၤကၢၣ်ဒိၣ်ဒီးအီၣ်နၤနီၤ, အီၣ်အီၣ်အီၣ်ပှၤကိးညီလၢတ့တၢ်ညီ 2 နၣ်ရံၣ်ဧါ 3 နၣ်ရံၣ်ဧါယ့ၤနီၤ, တကၠိၢ်ဖိန့ၣ်တဲကၠီၤကၢၣ်ဒိၣ်ထၢၣ်ဒုးလၢပျီၢ်နၤ, အ့နီၤ ဒူဖိတဝီဖိမ့ၢ်ဂ့ၤ ကၠီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤ ကွၢ်ဃီၤဒၣ်ဒ် ပှၤဒီးဖိဒိၣ်ဒီးအံၤ, ပှၤအိၣ်ဖဲဒူပူၤတဝီပူၤဒီး ဘၣ်ဃးလၢတၢ်အီၣ်ယၤဒီး ပအီၣ်တလၢာ်နီတဘျီဝဲဒၣ်ဒီး ပအီၣ်မး ဒီတဝီခံဖျၢၣ်သၢဖျၢၣ်မး ပအီၣ်တလၢာ်န့ၣ်ဒၣ်ဒီး ပှၤနၤရၤဒုး နအီၣ်ဒၣ်ဒုး ပှၤနအီၣ်လၢဒုးကဆီဒီဒုမးဒီး အ့ဟ့နီၤ, ထံၣ်ညါဒုး မၤသ့မၤဘၣ်လၢၤဘၣ်တဲဝဲ, အအံၤဒုးဒ်သိးလၢဖါတံၢ် တၢ်တဲအိၣ်အသိးဒုးနီၤ, ဖါတံၢ်ဒုးကမၤလၢပှဲၤဒၣ်ဝဲ, အအံၤဒုးဖါတံၢ်ကဟ့ၣ်နၤလၢနီၤ ဘၣ်ဃးလၢ ထူန့ၣ်တဖီ စ့န့ၣ်တဖီတဲဝဲ, အအံၤဒုးနီၤ ပှၤနီၤ တထံၣ်ညါဝဲန့ၣ် ပျဲၢ်ဖိဘီၣ်ဖိန့ၣ် မၤလီၤန့ၢ်ဝဲလၢ နတဲထူတဖီဒီးစ့တဖီ အအံၤဒုးက့ၤကၠီၤက့ၤအီၤတဲဝဲ, ဒီးနီၤ ပှၤဖဲန့ၣ်ဆၢကတီၢ်န့ၣ် ကၠီၤကၢၣ်ဒိၣ်အီၣ်ဒၣ်ဝံၤဒီးဘၣ်ဒီးမုၢ်သးအ့ၣ်ဆးယၤဒီးနီၤ, ကိးတကဲကိးတကီလၢၤဘၣ်နီၤ အိၣ်အိၣ်ပှၤတဲဝဲ ဖါတံၢ်ဧၢ တပ့ၢ်လၢၤဘၣ် တပ့ၢ်လၢၤဘၣ် မတၤဒုတပ့ၢ်လၢၤဘၣ်လံတဲဝဲ, အ့ ယတဲနၤလံ တပ့ၢ်လၢၤဘၣ် တပ့ၢ်လၢၤဘၣ်တဲဝဲ, ဒီးမတၤဒုတပ့ၢ်ဘၣ်လဲၣ်တဲဝဲ, ဒီးတဲတပ့ၢ်လၢၤဘၣ် အိၣ်တကၠိၢ်ဖိန့ၣ်လီၤလးမး, ဖြးထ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 ံၣ်ညါန့ၣ် အိၣ်နီၤ, အ့ၣ်ဆးဝဲတထံၣ်န့ၣ် နီၤ တထံၣ်ညါန့ၣ် ပှၤနီၤ ဘၣ်ဃးလၢနတဲကၠီၤပၤခူဝ့ၢ်တလိၣ်န့ၣ်ဒုး ပှၤတထံၣ်ညါဒုး အိၣ်ဝဲထဲပှၤအ့ၣ်လဲၣ်လဲၣ်န့ၣ်နီၤ ဒ်သိးလၢဖိဒံဖိသၣ်မ့ၢ်လဲၤလီၤဘၣ်ဂၤဒီး ဃူညီလၢကိာ်ဘိနီၤ ဘၣ်ဂၤဒုးနတဲ လီၤဘျၢလိာ်ညါလၢနတဲကၠီၤကၢၣ်ဒိၣ်အအ့ၣ်ကျါန့ၣ် အ့ၣ် ဒီးဖိဒိၣ်တဲဝဲ နအ့ၣ်တလိၣ်ဒုး ပှၤကမၣ်လံယၤဒုး တဲဝဲ ကိးတပ့ၢ်လၢၤဘၣ် တဲဝဲ ဖါတံၢ်ဧၢ မၤတဘၣ်ဘၣ်တဲဝဲ, ပှၤတထံၣ်ညါ နီၤ အ့ၣ်ဆးဝံၤတထံၣ်ညါဒီး ပှၤတဲဝဲဖါတံၢ် လီၤခုၣ်ဝံၤတဝါနီၤ ပှၤဘၣ်ဃးလၢနတဲကၠီၤပၤခူဝ့ၢ်တဖျၢၣ်ဒုး နီၢ်အုၣ်လီၤတထြၢးယၤတထံၣ်ညါ နီၢ်အုၣ်ညီဒီခူဒီဝ့ၢ်ဒီးနီၤ, အအံၤဒုးတဲဝဲ ယက့ၤယီၤဒီးက့ၤယီၤတန့ၢ်ဘၣ်တဲဝဲ, ယက့ၤတဲဘၣ်ညီလၢတဲဝဲ ယပျဲၢ်ဖိယဘီၣ်ဖိဒံး ယကမၢဟဲမၤန့ၢ်ကဒါက့ၤ ဘၣ်ဃးလၢ ကျိၣ်ဖိစ့ဖိထူဖိလွဲဖိတဒူၣ်အံၤနီၤ, တထံၣ်ညါလၢပျးထီၣ်လီၤသးခံတဲ ဒီးမံၤပှၢ်ခံဂၤန့ၣ်က့ၤဝဲန့ၣ်နီၤ, အဝဲက့ၤက့ၤက့ၤပှၢ်က့ၤတထံၣ်ညါဒုးတဲအါဒီးသူၣ်ဖှံသးညီ, နထံၣ်ယၤန့ၣ်ပၢ်တဲဝဲ, အီၣ်လၢနထံၣ်ယၤန့ၣ် ဘၣ်ဃးလၢတထံၣ်ညါဒုးပကဲဒိၣ်ထီၣ်လံ, အၢဒီးပှၢ်နၤဒုးကနၣ် တဲဝဲနၤနးအီၣ်နးပြူၤလံ တထံၣ်ညါဖိတဒါဧၢတဲဝဲ, အလၢ်တၢ်သ့ၣ်တဖၣ်န့ၣ်ဒုး ဒ်သိးလၢပထံၣ်ကၠိဒုးပမၤန့ၢ်လဲၣ်တဲဝဲနီၤ, အဝဲက့ၤက့ၤက့ၤတုၤဝဲန့ၣ် အမါထံၣ်ဒီး ဒီးပှၤဖုပှၢ်နဟးက့ၤလံ, တဲဝဲဟးက့ၤလံ တဲဝဲ, ဒီးနဟးက့ၤတၢ်တဝီညါဒီး နတဝံၤမးတၢ်နီတမံၤမးတဲဝဲ ဒီးကလီၤတၢ်နစံၣ်ဖျိးဟီတဲဝဲ, အလၢ်စံၣ်ဖျိးဝဲလဲၣ် ခါကန့ၣ်ဒုးဘၣ်ဃးလၢနီၤ ထူဖိမ့ၢ်ဂ့ၤ စ့ဖိမ့ၢ်ဂ့ၤ လွဲဖိမ့ၢ်ဂ့ၤဒုးနီၤ ပကဘၣ်မၢလီၤက့ၤလၢပျဲၢ်ဖိဘီၣ်ဖိန့ၣ် ကဘၣ်လဲၤယီၤန့ၢ်က့ၤပှၤတဲဝဲ, ဝဲဒၣ်ဒုးပဟးက့ၤယီၤခံဂၤဒုး ပဟးက့ၤယီၤန့ၢ်ဝဲလဲၣ်တဲဝဲ, ပှၢ်နီၤ တထံၣ်ညါဒီးကစီၤပၤန့ၣ် ဒီးအမါန့ၣ်ကိးထီၣ်ညီဒီးပျဲၢ်ဖိဘီၣ်ဖိဒီးအမါလၢအဒိၣ်ဃုဂၤန့ၣ်ကဲ, အဒုးလဲၤလဲၤ, သုအိၣ်သုလဲၤကူၣ်ထီၣ်တသ့တဘၣ်ဘၣ်တဲဝဲ ခါကန့ၣ်ဒုးသုပုၢ်တဒါဒုးလဲၤကူၣ်န့ၢ်သုန့ၢ်လၢာ်လံဝံၤလၢာ်လံတဲဝဲ, အိၣ်တကုလၢသုဘၣ်လဲၤယီၤန့ၢ်က့ၤလီၤ, လဲၤမ့ၢ်ချ့တဲဝဲ ပှၤတထံၣ်ညါန့ၣ် ပှၤလဲၤဝဲန့ၣ်နီၤ ပှၤလဲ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 ၤတုၤတထံၣ်ညါဒုးအံၤ, တဲဝဲတၢ်တလိၣ်လီၤ တဲဝဲထူတဖီဒီးစ့တဖီအံၤဝၢ်လီၤန့ၣ်တဲဝဲ, ပှၤတထံၣ်ညါန့ၣ် ပျဲၢ်ဖိဘီၣ်ဖိဒီးဝၢ်လီၤန့ၢ်ဝဲဒၣ်န့ၣ်နီၤ, ဒီးနတဲဒီးအမါဖိဃုဂၤန့ၣ်နီၤ ဝၢ်လီၤန့ၢ်ဝဲဒၣ်န့ၣ်နီၤ ပှၤတထံၣ်ညါဒုး ဝၢ်လီၤဝဲဒၣ်ဒီးတၢ်လၢပျီနၤနီၤ, တၢ်လၢတထံၣ်ညါဒုးဃိးဒီးတက့ၢ်ဝဲန့ၣ်နီၤ, အဝဲက့ၤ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 တုၤဝဲလၢနတဲလၢအခူလၢအဝ့ၢ်န့ၣ်နီၤ က့ၤတုၤဝဲလၢအခူလၢအဝ့ၢ်တထံၣ်ညါန့ၣ်ဒုး, စၢးလီၤဝဲနတဲထူဖိအစ့ဖိဒီးပှဲၤညီနတဲ အနူခီၣ်ထံးအံၤနီၤ ပှၤတထံၣ်ညါဒုး, တဲဝဲ, ပၢ်ဧၢ, အဒုးပကဘၣ်တ့ဒိၣ်ထီၣ်ဒီးပခူပဝ့ၢ်တဲဝဲ, အၢဒီးမ့ၢ်ဘၣ်တ့တ့ယၤတဲဝဲ, လၢနတဲမုၢ်ဆ့ၣ်ထီၣ်န့ၣ်နီၤ ပှၤဒီးပျဲၢ်ဖိဒီးဘီၣ်ဖိနတဲကၠီၤကၢၣ်ဒိၣ်န့ၣ်နီၤ တ့ဒိၣ်ထီၣ်ဝဲနတဲ အမံၤပှၢ်ခူအဝ့ၢ်န့ၣ်နီၤ ပှၤမၤဒိၣ်ထီၣ်ဝဲလၢကးကးနးနးဘၣ်ဃးလၢ အနူခိၣ်န့ၣ် မၤဝဲအပျိၤနွံဘိနီၤ ပှၤကပြုၢ်ကပြီၤဒိၣ်နီၢ်မ့ၢ်ဒ်နတဲ ပှၤခူပှၤဝ့ၢ်လၢဃၣ်ဃၢၤဒ်နီၤ, တထံၣ်ညါဒုးဘၣ်ဃးလၢအဝ့ၢ်ဖျၢၣ်န့ၣ် ပှၤနီၤ လီၤဘီလီၤမုၢ်နီၤ ပှၤတထံၣ်ညါဒုး မ့မ့ၢ်လၢနတဲအမံၤပှၢ်န့ၣ်နီၤ ပှၤ တဲဝဲ သးမၤတဒါတၢ်ဒ် မ့တမ့ၢ်လၢအီၤဘၣ်ဒီး သးခူသးဝ့ၢ်ဒုး ဘၣ်ဒီးတဒိၣ်တမီၢ်န့ၢ်ဘၣ် ခါက့ၤန့ၣ်ဒုး တဲဝဲ ခီဖျိလၢတၢ်လဲၤကူၣ်တၢ်သ့အဃိန့ၣ်ဒီး တဲဝဲသးခူသးဝ့ၢ်ဒုး လီၤဘီလီၤမုၢ်ဒုး ပှၤတထံၣ်ညါဒုး ဘၣ်ဃးလၢကစီၤပၤဒုးနီၤ ဘၣ်ဃးလၢသးမၤဒိၣ်ဃုဂၤဒုး သးတဒုးထီၣ်ဘၣ်တဲဝဲ, သးကဒုးထီၣ်ညီလၢတဲဝဲသးမၤတဒါလီၤနီၤ, သးမၤတဒါဒုးကြၢးညီလၢစီၤပၤအလီၢ် ကြၢးညီ သးမၤတဒါဒုးနီၤ တၢ်ကြၢးလၢ ကဘၣ်ထီၣ်သးလီၢ်ဒီးလီၤတံၢ်လီၤ တဲဝဲပှၤတဂၤဒီး ခိၣ်နူာ်ဒီးခိၣ်နူာ်ဂ့ၤယဲ ကူၣ်တၢ်ဒီးကူၣ်တၢ်သ့ယဲ တဲဝဲပှၤတဂၤဒီး မ့မ့ၢ်လၢ သးမၤလၢအဒိၣ်ဃုဂၤဒုး လ့ၤတက့ၤတဲဝဲ သးတဒုးထီၣ်လၢတဲဝဲသးလီၢ်ဘၣ်တဲဝဲ သးကဘၣ်ဒုးထီၣ်လၢတဲဝဲသးမၤတဒါလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲကစၢ်စီၤပၤန့ၣ် ကိးဖှိၣ်ဝဲနတဲပျဲၢ်ဖိဘီၣ်ဖိန့ၣ်နီၤ ဒီးဒူဖိတဝီဖိမ့ၢ်ဂ့ၤဒီးကိးဖှိၣ်ဒၣ်ခဲလၢာ်လီၤ. ကိးဖှိၣ်ဝဲဒၣ်ဝံၤတထံၣ်ညါန့ၣ် တဲဝဲ ဒူဖိသဝီဖိမ့ၢ်ဂ့ၤ တဲဝဲ ပျဲၢ်ဖိဘီၣ်ဖိမ့ၢ်ဂ့ၤနီၤ ခါကန့ၣ်ဒုး မ့ၢ်ဘၣ်ဃးလၢသးလီၢ်သးကျဲဒုးနီၤ သးကဒုးထီၣ်က့ၤလၢ တဲဝဲသးမၤတဒါ ကၠီၤကၢၣ်ဒိၣ်လၢအီၣ်တၢ်ဆူၣ်လီၤ တဲဝဲ. မ့မ့ၢ်လၢသးဒုးနီၤ သူၣ်က့သးပှၢ်ထီၣ်လံ ခါကန့ၣ်ဒီးမၤတကဲမၤတကီလၢၤဘၣ် တဲဝဲ. ဘၣ်ဃးလၢစီၤပၤတၢ်ဖံးတၢ်မၤဒုးနီၤ သးတမၤလၢၤယံၤဘၣ် တဲဝဲ. သးကဒုးထီၣ်က့ၤလၢ တဲဝဲ သးမၤကၠီၤကၢၣ်ဒိၣ်လီၤ. မ့ၢ်သူဘၣ်သူၣ်သူဘၣ်သး တဲဝဲ. တဲဝဲတၢ်တခါန့ၣ်ဒုး ပကွၢ်လၢပကစၢ်စီၤပၤ အတၢ်နဲၣ်လီၤတၢ်ကျဲလီၤလီၤ တဲဝဲ. မ့ၢ်ဒုးထီၣ်ဒုး ပကဘၣ်သူၣ်ဘၣ်သးလီၤ. ဝဲဒၣ်ဒုးနီၤ ပတတဲပိာ်ပတဲအါတၢ်ဘၣ် တဲဝဲ. ဖဲန့ၣ်ဆၢကတီၢ်န့ၣ်ဒီး နတဲဒ်သိးလၢ နတဲကၠီၤကၢၣ်ဒိၣ်န့ၣ်နီၤ အမံၤပှၢ်န့ၣ် ပာ်ထီၣ်က့ၤဝဲအီၤလၢနတဲကစီၤပၤန့ၣ်နီၤ. မ့မ့ၢ်လၢနတဲအမံၤပှၢ်န့ၣ် စံၣ်လီၤက့ၤဝဲဒၣ်ဒီး အိၣ်က့ၤဝဲဒၣ်ဒ်သိး ပှၤမုၢ်ဆ့ၣ်မုၢ်ဂီၤဖိန့ၣ်နီၤ. ပှၤဖဲန့ၣ်ဆၢကတီၢ်ဒီး ကၠီၤကၢၣ်ဒိၣ်နီၤ ကဲထီၣ်ဘၣ်က့ၤဝဲလၢနတဲကစီၤ ကဲထီၣ်ဘၣ်က့ၤဝဲလၢနတဲကစီၤပၤဒီးနီၤ နတဲတထံၣ်ညါန့ၣ်နီၤ အိၣ်က့ၤဝဲဒၣ်ဒီးအမါန့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်. အိၣ်ဘၣ်က့ၤဝဲဒၣ်လၢနတဲမုာ်မုာ်ခုၣ်ခုၣ်ဒီး နတဲထီၣ်ဖိနိလံၤက့ၤ အိၣ်ဃူအိၣ်ဖိးက့ၤဒၣ်ဒီးကတၢၢ်ဝဲဖဲန့ၣ်နီၤ. ကၠီၤကၢၣ်ဒိၣ်နီၤ ကၠီၤကၢၣ်ဒိၣ်လၢလဲၤကူၣ်တၢ်နီၤ ကၠီၤကၢၣ်ဒိၣ်အီၣ်တၢ်ဆူၣ်နီၤ အဂ့ၢ်အကျိၤနီၤ ကတၢၢ်ဖဲအံၤလီၤ. သးခုစံးဘျုးဘၣ်က့ၤမုၢ်ဂၢ်ဖးတံၢ် ဖံဖံဖုဖုနီၤ ပှၤကညီလၢအဲၣ်ဘၣ်ပှၤကိးဒံနီၢ်ဂၤဒဲး လၢဟဲကနၣ်စၢၤပတၢ်လၢပျၢၤသ့ၣ်တဖၣ် သးခုစံးဘျုးဘၣ်သုဒိၣ်မးနီၤ. စံးဘျုးသုလၢသူၣ်လၢသးနီၤ မ်သုကမၤန့ၢ်အီၣ်ထီၣ်ကိးဒံနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤဆၢဝါဘၣ်သုလီၤနီၤ. တၢ်ဘျုး.